ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးသၣ်မံညီၤသူတဒံ, သၣ်မံညီၤသူတဒံနၤနီၤ, ဘၣ်ဃးလၢဖးခုၣ်ထံ တၢ်တကူတကဲဒၣ်ယဲၢ်ကူတကူ, တၢ်ယဲၢ်ကူတကူန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖးခုၣ်ထံဒီးဖါတံၢ်ယဲၢ်န့ၣ် တၢ်တဲပှၢ်ဝဲသ့ၣ်န့ၣ် က့ၤမံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်တဖုန့ၣ် ပှၢ်တနီၤလၢဖီအီၣ်တ့ၤအီၣ်တၢ်ဒီး ဖီအီၣ်တ့ၤအီၣ်တၢ်လံ. ပှၢ်လၢန့ၣ်ခံဂၤသၢဂၤန့ၣ် တၢ်တဲပှၢ်လဲၤကအုၣ်ဝဲဒၣ်ဘီသိၣ်ဘ့ၣ်လံနၤဧၢ, လဲၤကိးလီၤဝဲ လဲၤကါလီၤဝဲ, ဟံးန့ၢ်ဝဲဘၣ်ဃးလၢအဃံလၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် တကးဘၣ်ဒီးအနီၢ်ဆူၣ်ဒီးအမဲ. ပှၢ်တဘျီန့ၣ် ကအုၣ်ဝဲဝံၤလီၤန့ၣ် သ့ဃၢၤစုသ့ခီၣ်လၢလၢန့ၣ်တဖု ဖီအီၣ်တ့ၤအီၣ်တၢ်ဝံၤဒီး အီၣ်မ့ၤအီထံဝံၤလီၤနၤ, တုၤလၢအီၣ်မ့ၤအီထံဝံၤလံ ပှၢ်ဝံၤဒီးထၢဖိမီၤဖိဒီးထွဲတၢ်ခီၣ်ဒီးဟဲက့ၤဝဲဒၣ်န့ၣ်န့ၣ်, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤလၢကျဲန့ၣ် ဟဲက့ၤမံတ့ၢ်ဒီးတနၤဒီးယ့ၣ်နၤ, ပှၢ်မ့ၢ်တဲလၢဖုၣ်န့ၣ် ဟဲက့ၤဒီးဖဲန့ၣ် 2 သီ 3 သီန့ၣ်, ဟဲက့ၤတုၤမးလၢဖးခုၣ်ထံအဟံၣ်အဃီလီၤ. ဟဲက့ၤတုၤန့ၣ် ပှၢ်ဖးခုၣ်ထံအမိၢ်ပၢ်ထံၣ်တဖျီတၢ်တဲအီၤဒိၣ်ဖု, ဟဲက့ၤလံမုၢ်နၤအံၤ ဟဲက့ၤလံတၢ်တဲအီၤဒိၣ်ဖုဧၢ, ပှၢ်တၢ်ဖံးတၢ်မၤတဘျီညါန့ၣ် ပှၢ်ထံဆးထံဆး ကဲထီၣ်မူးမူးနီၢ်နီၢ်နၤဧၢ, ဒီးတမံၤမံၤတမံၤမံၤဒီး ဟဲက့ၤထီၣ်တဲသကိးတၢ်ဟံၣ်ပူၤသ့ဒိၣ်ဖုတဲဝဲ. တဘျီန့ၣ် အဝဲသ့ၣ်တဖုန့ၣ် က့ၤထီၣ်ဝဲလၢဟံၣ်ပူၤဃီပူၤန့ၣ် က့ၤထီၣ်တုၤလၢဟံၣ်ပူၤဃီပူၤလီၤဒီး ဖးခုၣ်ထံအမိၢ်န့ၣ် တဲအီၤဖျီတၢ်တဲအီၤဖိခွါ ဒိၣ်ဖုသ့ၣ်, တၢ်သုအီၣ်မ့ၤအီထံဝံၤလံဧါ သုဟဲက့ၤဒၣ်အံၤ အီၣ်ဘၣ်ဒံးဘၣ်မိၢ်တၢ်တဲအီၤ, မ့ၢ်တအီၣ်ဒံးဘၣ်ဒီး မိၢ်ကဖီန့ၢ်သုမ့ၤဖိထံဖိ. ပှၢ်တဘျီန့ၣ် အမိၢ်န့ၣ်ဖီအီၣ်စူၤဒၣ်ပှၤတမှံၤတပျီၤဒီး ဆီဖါကိၢ်ကိးဒီးဖဲန့ၣ်တဘ့ၣ်ယ့ၣ် အထိၣ်အဆီအါဒီးက့နၤ, တၢ်လၢဖးခုၣ်ထံအမိၢ်န့ၣ်, ဝဲနုာ်ဖဲဖးကပူၤထံးန့ၣ် ဖီအီၣ်တၢ်ကၠိကၠိကဲကဲ တိၢ်လီၤမုာ်သၣ် တၢ်နၢမူနၢဆှီနီၣ်ဝဲတပိာ်မ့ၢ်တအ့စ့ယၤမ့ၢ်တယီသ့ၣ်ညါဘၣ်. ပှၤလၢဖးခုၣ်ထံအပၢ်န့ၣ်ဆ့ၣ်နီၤတဲသကိးဝဲဒၣ်ဒီး အဒိၣ်ဖုလွံၢ်အယဲၢ်န့ၣ် ဖီလီၤတၢ်တဲအီၤဒိၣ်ဖု သုလဲၤဆါဝဲဒၣ်ကျီၢ်လဲၤဆါပနၢ်တၢ်တဘျီညါဒီး မ့ၢ်တၢ်အိၣ်သးမၤသးဒ်လဲၣ်နၤ, မ့ၢ်သးဖိခွါဒီးမၤစၢၤန့ၢ်သုလၢစုထံးခီၣ်ထံးသ့ဒီးယၤ. နဖိခွါဒီးမၤစၢၤလၢစုထံးခီၣ်ထံးဒီးသ့တဂ့ၤန့ၣ်တဲတဂ့ၤ, တၢ်တဲအီၤဒိၣ်ဖု, ပှၢ်မ့ၢ်နဖိခွါဒီးမူးမူးနီၢ်နီၢ်ထံထံဆးဆးနၤ. ဝဲဘျီဒီးဖါတံၢ်သ့ၣ်န့ၣ်တဲသကိးတၢ်ဝံၤန့ၣ် ထုးထီၣ်ဝဲကျိၣ်ထုးထီၣ်ဝဲစ့န့ၣ် ဟ့ၣ်လီၤဝဲဖးခုၣ်ထံပၢ်န့ၣ် ဖးခုၣ်ထံပၢ်တဲအီၤ, နဟ့ၣ်လံယၤဒ်သ့ဘၣ်ယဲဒၣ်, ယတကၠီၤကျိၣ်ကၠီၤစ့ကြီကြီဘၣ်, နကဘၣ်ဟ့ၣ်လၢဒိၣ်မုၢ်ပှၢ်, တၢ်ပှၤမုၢ်လံၤမုၢ်ပှၢ်အိၣ်လၢဟံၣ်လၢဃီန့ၣ် တၢ်ဖိတၢ်လံၤလီၤတဘၣ်လီၤဒီးမနုၤလဲၣ်, အမတၤဒုလၢာ်လဲၣ် မတၤဒုလၢာ်န့ၣ် အဝဲသ့ၣ်ပှ့ၤဝဲဒၣ်မၤဘၣ်လီၤ. မ့ၢ်သးဒ်သးတမၤဃုာ်ဘၣ်တဲဝဲဒၣ် မၤဃုာ်ဘၣ် တမၤတဘၣ်ဒီး, ပှၢ်လၢန့ၣ်တဂၤန့ၣ် ဖးခုၣ်ထံမိၢ်န့ၣ် တၢ်တဲဖးခုၣ်ထံန့ၣ် လဲၤဖီအီၣ်စူၤအီၣ်တ့ၤအီၣ်ယဲၢ်မိၢ်တၢ်ဝံၤလီၤ မ့ၤဖိထံဖိကသူဟီၣ်ဘၣ်မံလီၤဒီး ဖးခုၣ်ထံမိၢ်န့ၣ်ဟဲထီၣ်လံ. ကဲတဲဝဲဒိၣ်ဖုဒိၣ်ဖု, အီၣ်မ့ၤအီထံတခီနၤဧၢ, ပှၢ်အီၣ်မ့ၤအီထံဃုကစဲးဝဲဒိၣ်မုၢ်ပှၢ် အံၤတဲဝဲ ဟ့ၣ်လီၤဆိနၤဘၣ်ဃးလၢနဖိခွါစုဘိခီၣ်လဲၣ်ဒ်, ဟ့ၣ်လၢနဖိခွါဒီးနဖိခွါတဟံး, ဟ့ၣ်လၢဒိၣ်ဖုဒီးဒိၣ်ဖုတဟံး, ဘၣ်ဟ့ၣ်လၢနၤလီၤတဲဝဲဒိၣ်မုၢ်ပှၢ်ဧၢ. ဒီးတဲဝဲဟဲကၠီလဲၣ် ဟဲကၠီလဲၣ်တဲဝဲ စၢ်လီၤ. ပှၢ်တၢ်ဟ့ၣ်လီၤဒီဒူၣ်ဒီထၢညါန့ၣ်, ပှၢ်ဒၣ်အံၤဒိၣ်ဖုပှၢ်ဧၢ အါလၢအသ့နၤဒၣ်အံၤ, အါလၢဝဲလဲၣ် တဲဝဲ ပန့ၢ်ဘၣ်အါဒိၣ်န့ၢ်အံၤဒ်တဲဝဲဒၣ် ပှၤပှဲၤလီၤဟံးတခီဟံးတခီတဲဝဲ. မၤဘၣ် ပှၤဟ့ၣ်န့ၢ်ဆူၣ်ဘျီဒီး ဖးခုၣ်ထံမိၢ်ဟံးညါယလီၤနၤ, ဒီးသံကွၢ်ကဒီးဒိၣ်ဖုလွံၢ်အယဲၢ်န့ၣ်, ဒီးဘျီဒိၣ်ဖု, သးဖိခွါတၢ်အိၣ်သးမၤသးယလီၤ လဲၤမၤစၢၤနသုသ့ဒီးယၤ, အဝဲသံကွၢ်ဒ်သိးဝဲအဝၤသံကွၢ်မုၢ်န့ၣ်, တဘျီန့ၣ် ဒိၣ်ဖုယဲၢ်န့ၣ် တဲပျးဝဲဒိၣ်မုၢ်ပှၢ်ဒီးဒိၣ်ဖုပှၢ် ဖးခုၣ်ထံမိၢ်ဖးခုၣ်ထံပၢ်န့ၣ်, တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တီၤန့ၣ် လၢလဲၤကွၢ်ဆၢၣ်မဲာ်ဘၣ်ဃးလၢတမျၢ်သ့ၣ်တဖၣ်န့ၣ်နၤဧၢ, အဃိန့ၣ် မၤသံဝဲတမၤသံအီၤဒီး တစ့ပျးဝဲခဲလၢာ်ယံၤဘၣ် တဲဝဲလဲၤကွၢ်ဆၢၣ်မဲာ်တၢ်မၤလဲၤခီဖျိန့ၣ်လီၤ. တၢ်မၤလၢလဲၤန့ၣ် တိၢ်ဘၣ်ဒီးပိာ်တဃာ် ဟဲက့ၤဒီးတိၢ်ဘၣ်ပိာ်တဃာ်ဒီး ဘီသိၣ်တၢ်ကွဲတဲပျးဝဲတတီၤဘၣ်တတီၤ တီၤဘၣ်တီၤတုၤလၢအကတၢၢ်န့ၣ်နၤဧၢ. တဘျီဒီးဖးခုၣ်ထံအမိၢ်တဲအီၤဒီး ဒိၣ်ဖု, သးမ့ၢ်နၢ်ဟူလၢသးဖိခွါဒီး မၤစၢၤနသုမ့ၢ်သ့ယဲဒီး ပှၤသးသူၣ်ခုသးခုဖးဒိၣ်လီၤ တၢ်တဲအီၤ. ဒီးဒိၣ်ဖုယဲၢ်န့ၣ် ကွၢ်သးမ့ၢ်သးယါတၢ်တဲအီၤ ဒိၣ်မုၢ်ပှၢ် ဒိၣ်ဖုပှၢ် တဲဝဲဆိကမိၣ်ဆိကမးနီတမံၤတဂ့ၤအီၤ. အံၤဒ်နဖိခွါဒီး ပှၢ်နလဲၤပျးပခံဘျီညါဒီး ပှၢ်ထံဆး ဆိကမိၣ်သးလၢခံလၢလာ် ပမ့ၢ်လဲၤထီၣ်မီခိ ပမ့ၢ်လဲၤဆါဒီးကျီၢ်လဲၤဆါဒီးပနၢ်န့ၣ် မ့ၢ်သးကဟဲကွဲကဒီးနဖိခွါ မ့ၢ်သုကအဲၣ်ဒိးယၤ ဒိၣ်မုၢ်ပှၢ် ဒိၣ်ဖုပှၢ်, တၢ်မ့မ့ၢ်ဘၣ်ဃးလၢစုဘုခီၣ်လဲၤတကပၤဒီး တဘၣ်တၢ်နီတမံၤဘၣ် တၢ်ဂ့ၢ်ကီတအိၣ်ဘၣ်. ဒီးဖါခုၣ်ထံမိၢ်ဒီးဖါခုၣ်ထံပၢ်န့ၣ်တဲဝဲဒၣ်န့ၣ် ဒိၣ်ဖု ဒ်ဝဲမၤဘၣ်သ့ၣ်ညါ, ဒီးမၤစၢၤနသုမ့ၢ်သ့မုာ်မုာ်နီၢ်နီၢ်ဒီးလဲၤဒီး ပသးမုာ်လီၤမၢ် ပအဲၣ်လီၤမၢ်, တၢ်မနုၤလဲၣ်ကစၢ်လဲၤကဲအလဲၤမုာ်အီၤဒီးတယာ်တဘၣ်ဘၣ်. ဒွဲၣ်ဖးဒိၣ်ခွါန့ၣ် တၢ်လဲၤမုာ်လီၤဖးခုၣ်ထံန့ၣ်တဝဲ ဘျီဒီးဖးခုၣ်ထံမိၢ်တၢ်ကဲ ဒီပုၢ်ပှၢ်ဒီး သု အံၤဒ်သုတဲသကိးယံာ်လံနၤကဲ, သုဃၢၤစုသုကီၢ်ကီၢ်မ့ၢ်အီထံအီၤတဝဲ. ပှၤတဘျီန့ၣ် အဝဲသ့ၣ်တဖၣ်န့ၣ် သုဃၢၤစုသုကီၢ်အီသကိးမ့ၢ်အီသကိးထံန့ၣ်, အီသကိးမ့ၢ်အီသကိးထံန့ၣ် တယံာ်တမီၢ်န့ၣ် မုၢ်ဘၣ်လီၤန့ၣ် အဝဲသ့ၣ်သ့ၣ်နၤ. တဘျီဒီးဖါတံၢ်ယီၢ်န့ၣ် ဘၣ်မံအိၣ်သကိးဖးခုၣ်ထံန့ၣ်တနၤ ဝါ, မံအိၣ်သကိးဖးခုၣ်ထံတနၤလီၤန့ၣ် မုၢ်ဝါထီၣ်အီၣ်မ့ၤအီထံဝံၤလီၤန့ၣ် ဘိၣ်ဒီးတၢ်ဘိၣ်တၢ်စၢၤကက့ၤလီၤနၤ ကဲတၢ်တဲအီၤဖိဒိၣ်ဧၢ, ဖါတံၢ်ကက့ၤဆိဒီးပနီၤတံၢ်တဲ, လၢခံလၢလာ်ဖါတံၢ်မ့ၢ်ချုးမ့ၢ်ဒါဒီးဖါတံၢ်ကဟဲအိၣ်သကိးနၤ, တၢ်မၤလၢပမ့ၢ်ဘၣ်ထီၣ်မီခိ ကဘၣ်ဆါကျိၣ်ကဘၣ်ဆါပနၢ်န့ၣ် ဖါတံၢ်ကဟဲကိးကဒီးနၤအီၤ. တဝဲဖါတံၢ်, ဘၣ်နီတမံၤဘၣ်, သးအိၣ်လၢဟံၣ်ထီဘိလီၤတဝဲဒၣ်သးန့ၣ်, တၢ်မၤဒီးဒ်သိးသးမၢလီၤနသုန့ၣ်အီၤ, သုက့ၤလၢသုကစၢ်ဒူ သုကစၢ်တဝီဒီး သုတဘၣ်လိၣ်သးပ့ၤနီၣ်မၤဘူၣ်အီၤတဂ့ၤ. ဘၣ်နီတမံၤသးပ့ၤနီၣ်ဘၣ်တၢ်တဲအီၤဖိဒိၣ်ဧၢ, တၢ်ဘျုးလီၤတၢ်ဘျုးလီၤဒ်တဲ ဝါ, ဖါတံၢ်ယီၢ်န့ၣ် တၢ်တွဲထွဲထီၣ်ခီၣ်ဒီးဟဲက့ၤဝဲနၤ က့ၤဒီးက့ၤ, က့ၤဒီးက့ၤနၤ, က့ၤန့ၣ်တၢ်တွဲကဘၣ်က့ၤလၢအဒူသဝီ ဘၣ်က့ၤမ့ၢ်တ့ၢ်တသီကျဲခံသီကျဲညါက့ၤ, ဘၣ်ဒီးအဒူသဝီန့ၣ် ဖးယံာ်ဖိညါက့ၤနၤဧၢ ဝါ, မ့ၢ်တဲလၢဖုန့ၣ် ဖါတံၢ်ယီၢ်န့ၣ် ဟဲက့ၤ, ဟဲက့ၤ ဟဲက့ၤတုၤလၢ အကစၢ်ဒူကစၢ်တဝီန့ၣ် ပှၤထံၣ်ဒီးဖိမါသူၣ်ခုသးခု, အဝဲသ့ၣ်နီၤလီၤဝဲကျိၣ်နီၤလီၤဝဲစ့တဂၤပှဲၤသီသီလီၤ. တဲပိစၢ်န့ၣ် ကီၢ်တ့ၢ်ကီၢ်ဘိအဆိကမိၣ်သးလၢသထ့ဘှဲတမ့ၢ် အဝဲသ့ၣ်န့ၣ် မၤသကိးတၢ်ထုးထီၣ်ကျိၣ်ထုးထီၣ်စ့လီၤ လဲၤပှ့ၤန့ၢ်ပှၤကျီၢ်ပှၤပနၢ်လၢတဝီကၢ်ဃီလၢလဲၤဆါဝဲတၢ်လီၢ်လၢအယံၤန့ၣ်မးအတၢ်န့ၣ် ဝါတဘျီန့ၣ် ဖါတံၢ်ယီၢ်န့ၣ် တၢ်တွဲက့ၤတုၤဖဲဒူသဝီန့ၣ် အိၣ်ဒီးဖဲန့ၣ်ခံသီသၢသီ အိၣ်ဘူးသးန့ၣ် ကပှၤတနွံဖဲန့ၣ် တဘျီန့ၣ် အဝဲသ့ၣ်သ့ၣ်လုၢ်အယီၢ်န့ၣ် ထီၣ်ဖိလီၤခိၣ်လံ ကဲဒိၣ်ဖုဧၢ, အံၤဒ်ပကဘၣ်မၤဘူၣ်မၤဘါနၤ ဒ်သိးဝဲဖိဒိၣ်တၢ်န့ၣ် တဲဝဲဒၣ်အသိးန့ၣ် တဘျီန့ၣ် အဝဲသ့ၣ်ထုးထီၣ်ကျိၣ်ထုးထီၣ်စ့တဂၤပှဲၤသီသီ မ့ၢ်ဒိလီၤဝဲမ့ၢ်တလဲၤဧါ မ့ၢ်ကျီၢ်ဧါဆီဧါသ့ၣ်ညါဘၣ် ကမၤဘူၣ်ဒ်မၤဘူၣ်တၢ်ဖးဒိၣ်ညါက့ၤ, ဘၣ်မနုၤန့ၢ်ဝဲဒၣ်ထူဖိလွဲဖိသ့ၣ်မတၤဒီဒူၣ်ဒီထၢဒီး ကျီၢ်ဖိတဒုဖိခံဒုဖိ လၢအဂီၢ်ဒီးကဲတၢ်ကီတၢ်ခဲဘၣ်နီတမံၤဘၣ် လွံၢ်ဂၤန့ၣ် အတဘျီန့ၣ် အဝဲသ့ၣ်မၤဘူၣ်န့ၣ် တဝီဒုးတၢ်တဲဒၣ်တဝီဒုးဖးဒိၣ်ညါက့ၤ, တၢ်မၤဟံၣ်ခိၣ်ပှဲၤဖျၢၣ်ပှဲၤဖျၢၣ်ဒ်တယၤတဘၣ်ဘၣ်, တဝီန့ၣ် အိၣ်မၤသးဒ်အဖးထီက့ၤ, တၢ်မၤဟံၣ်ခိၣ်ဒ်တစှၤယဲၢ်ဘၣ်, စှၤစှၤဒီးတဲလီၤတံၢ်ဝဲယဲၢ်ဘၣ်နၤ, အဃိန့ၣ် မၤဘူၣ်မၤဘါန့ၣ် ဒီးပှၤအိၣ်လၢတဝီခိၣ် ပှၤအိၣ်လၢတဝီခံ ဖဲသဝီတဖျၢၣ်ပူၤန့ၣ် ပှၤလဲၤအီၣ်တၢ်ဖိဒံဖိသၣ်န့ၣ် ပှၤစံၣ်ထီၣ်စံၣ်လီၤသူၣ်ဖှံသးဖှံနၤဧၢ, အဃိန့ၣ် အဝဲသ့ၣ်န့ၣ် ဖံးကဒီးန့ၢ်သီခါန့ၣ် မၤဘူၣ်မၤဘါဒီးရဲၣ်န့ၢ်ဒီးပှၤထံဒီး ဘၣ်ဃးလၢပှၤသံသ့ၣ်တဖၣ်န့ၣ်နၤဧၢ, တဲပိစၢ်န့ၣ် ရဲၣ်န့ၣ်ရဲၣ်ဃုာ်လၢတမျးသ့ၣ်တဖၣ်န့ၣ်က့ၤဧါ တဲပိစၢ်န့ၣ်, ဝါတဘျီန့ၣ် တဝီတဖျၢၣ်န့ၣ် ပှၤအီၣ်ဘၣ်ကူကူလၢလၢဒီတဝီနၤ, ဝါတုၤလၢမၤဘူၣ်မၤဘါဝဲဝံၤ တဘျီန့ၣ် အဝဲသ့ၣ်န့ၣ် အိၣ်ဒီးတနံၤဘၣ်တနံၤ တသီဘၣ်တသီနၤဧၢ, အိၣ်ဒီးဖဲန့ၣ် တၢ်တွဲထီၣ်ဘးဖဲန့ၣ်တလါနၤ, တလါလါန့ၣ် တၢ်တွဲဘၣ်တဟါန့ၣ် ကဘၣ်ဖဲမုၢ်ဃ့ၢ်လီၤဖဲန့ၣ် 5 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 6 နၣ်ရံၣ်နၤဧၢ ဒိၣ်ဖုလွံၢ်ဂၤယီၢ်န့ၣ် ထီၣ်ဖိလီၤခိၣ်လံ, အဝဲဘိသ့နၤဧၢ, အဟံၣ်န့ၣ်အိၣ်လၢတဝီခံလီၤတစဲး တဲအပိစၢ်န့ၣ်, အဝဲသ့ၣ်သ့ၣ်လွံၢ်ဂၤန့ၣ် ဟံၣ်ဘူးလီၤသ့လီၤ ကွၢ်သးမဲာ်လဲၤထွဲန့ၣ်တစဲးလၢန့ၣ်တစဲးတၢ်တုၤလီၤနၤ, အဝဲသ့ၣ်သ့ၣ်လွံၢ်ဂၤယီၢ်န့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ ပှၢ်နၤ တၢ်တဲအီၤဒိၣ်ဖု, ပလဲၤတၢ်ဖံးတၢ်မၤတဘျီညါဒီး ပှၢ်ဖိဒိၣ်အပၢ်အဃိန့ၣ်လီၤ ပတၢ်လၢထီၣ်ပှဲၤထီၣ်န့ၢ်ပှၤ, ပမံၤတဆံးဘၣ်, အံၤဒ်ဘၣ်ဒီးဖိဒိၣ်ဖးခုၣ်ထံးအမ့ၢ်တပၢ်ဘၣ်ဒီး ပၢ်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 , ဘၣ်သ့ၣ်သ့ၣ်ဒ်ပတဟဲက့ၤထံၣ်ဘၣ်ပဖိပမါဘၣ်, ပသံပကဲထီၣ်တ့ၢ်ပြဲၢ်ဘၣ်, အိၣ်ခိးထီၣ်ဖဲကဲဘူးပှၢ်ဘူးဖဲန့ၣ်လၢသၢနၤဒၣ်န့ၣ် တနီၤနီၤန့ၣ် ပှၢ်အဝဲသ့ၣ်န့ၣ် ပတြၢၤဝဲဒၣ်ဖးခုၣ်ထံနၤ, ဖိဒိၣ်ဒ်နငါဒီးစ့ဒိၣ်နၤသ့ၣ်ဒ်ပှၢ်တစိၤဘၣ်နၤ, ဘၣ်မနုၤဖိဒိၣ်မ့ၢ်တပၢ်ဘၣ်ဒီး ဘၣ်သ့ၣ်ဒ်ပကျီၢ်ပနၢ်ဘၣ်ပတန့ၢ်ဘၣ်လၢၤဘၣ်, အဃိန့ၣ်တမ့ၢ်ဘၣ်ဒိၣ်ဖု ဆိကမိၣ်သးဒီး နီၢ်ခါဆူမဲာ်ညါတနွံဧါ တနွံဘျဲၣ်ဘျဲၣ်ဧါ, ယပကဟးဃုပှ့ၤအါထီၣ်ကျီၢ်ပနၢ်ဝံၤလီၤဒီး ပကလဲၤထီၣ်ဆါဝဲဒၣ်လၢယိၤကီၢ်ဆၢတကပၤန့ၣ်, ဖဲယသ့ၣ်ခိၣ်ဖုပှၢ်ယိၤဖုပှၢ်တၢ်အိၣ်န့ၣ်မး, ပှ့ၤပတၢ်တဘျီခံဘျီလံထံၣ်ဧါ, ဒီးတမံၤမံၤတမံၤမံၤဒီး သ့လီၤမၢ်တဝဲဒၣ်, ဘၣ်ဆၣ်သနာ်က့ဒီး ပကဘၣ်သ့ၣ်မုၢ်နံၤဖးမုၢ်သီ, ဝဲဒၣ်ဘၣ်ဆံးလိာ်သးလၢအဝဲသ့ၣ်သ့ၣ်န့ၣ်, တၢ်ဂ့ၢ်ခါန့ၣ် တကီၢ်ဒီးဘၣ်နီတမံၤဘၣ်, ဘၣ်ဃးလၢဆံးတပၤပမၤညီနုၢ်အီၣ်ညီနုၢ်န့ၣ် ပသ့ၣ်ညါတၢ်တၢ်တၢ်လီၤ တဝဲဒၣ်. ဖုဝဲသ့ၣ်န့ၣ်တဲပၠးခီခီ နၤဘိတခွဲးယၤဘိတခွဲးနၤဧၢ, ဖါတံၢ်သ့ၣ်တဖၣ်န့ၣ် တၢ်တွဲဘိသ့ၣ်နာ်က့ တမ့ၢ်လၢပှၤကညီဘံဘူဘၣ်, ပှၤကညီခုၣ်ခုၣ်ဖိလီၤနၤ. အဝဲဘိဘိအီၤသ့ၣ်န့ၣ် ဘၣ်လၢ 7 နၣ်ရံၣ်ဘျဲၣ်ဘျဲၣ်နၤဧၢ, ဝဲလၢတဝီခိၣ်ထီတပၤန့ၣ် တၢ်သီၣ်ညါပလုပလါပလုပလါနၤဧၢ, ဝ့ၢ်တၢ်သီၣ်တထြၢ တၢ်သီၣ်တထြၢ, ဝဲတကၠိၢ်ဖိန့ၣ် ပှၤဟဲစံၣ်တဂၤနၤဧၢ, ဟဲစံၣ်လီၤဒီး, ဒီး ဒိၣ်ဖုလွံၢ်အယံၤန့ၣ် တၢ်ဖါတံၢ်အနၢ်တၢ်ပျီဒိၣ်ဖု, နကလဲၤစံၣ်ဘျီနၤန့ၣ်, ဝ့ၢ်တဝဲတမျးတမျးတမျးတဝဲ, ဟါ, တမျး, ဒီးတမျးလၢသ့ၣ်ရၢအိၣ်ဒီးဘျီ, ဝ့ၢ်တယာ်တဘၣ်ဘၣ်တဝဲဒၣ် အတၢ်ဟဲလီၤတမျးတၢ်လၢသဝီခိၣ်ထီလံ, ဝ့ၢ်မၤဒၢးပှၤဒူဖိတဝီဖိ, ရၤမး ပှၤထိၣ်ပှၤဆီပှၤကျီၢ်ပှၤနၢ်မ့ၢ်ထံၣ်န့ၣ် တွံၢ်ခဲလၢာ်လီၤ. ဝဲတအိၣ်ဘျီ နမ့ၢ်ဟဲလီၤလၢယၤ, ပှၤသ့ၣ်ညါဘၣ်နၤလၢဒ်ဟဲလီၤတုၤဘၣ်လဲၣ်, ဘၣ်ယၤလၢန့ၢ်ပှၤတၢ်ဖိတၢ်လံၤဒီဒူၣ်ဒီထၢလံဒီး, တၢ်လၢလီၢ်လၢတဝီခံလီၤတက့ၢ်တမၤဘၣ် မၤဒီးလၢခံဘျီတဲတဘၣ်ဘၣ် တဲကတၢၢ်ဒီးပှၤဒူဖိတဝီဖိန့ၣ် စံၣ်ဝဲလၢယံၤန့ၣ်, ဝဲနၤ မ့ၢ်ဘၣ်ဃးလၢဖါတံၢ်ယီၢ်န့ၣ် သူၣ်တမုာ်သးတမုာ်ဘၣ်နၤ, အ့ဒီးတမျၢ်သ့ၣ်တဖၣ်မ့ၢ်ပှ့ၤ, ဒီးတၢ်အံၤဒီးသးဒူသးတဝီတတိၤဒီးတမျၢ်နီတဘျီဘျီဒီး တိၤဒီးလၢခါတဘျီဒီးဖဲလဲၣ်, မ့ၢ်တမျၢ်သ့ၣ်တဖၣ်မ့ၢ်အါဒိၣ်န့ၢ်ပစိၤဒံးဖဲလဲၣ်, ဒၣ်ဝဲတၢ်ဝဲတမျၢ်သ့ၣ်တဖၣ်, ပကဲဒိၣ်ဖု, ခဲဂီၤန့ၣ် ပကလဲၤစးပၠးလၢဖိဒိၣ်ဖါခုၣ်ထံဟံၣ်တဘျီဖိဧါ, ပကမၢဟဲမၤစၢၤဘၣ်ဃးလၢတမျၢ်သ့ၣ်တဖၣ် ပမၢဟဲစ့က့ၤတထံၣ်, မ့တမ့ၢ်တမျၢ်သ့ၣ်တဖၣ်ဟဲမၤကီမၤခဲပှၤဒူဖိတဝီဖိဒီး ပှၤတၢ်ဘၣ်ဖံးဘၣ်မၤတၢ်လၢဃုာ်ပူၤလၢစ့ပူၤတၢ် လၢလိၣ်ကန့ၢ်ကျိၣ်န့ၢ်စ့တဘၣ်ဘၣ်တမ့ၢ်တၢ်ညီယဲၢ်ဘၣ်, မၤယီၤဒီးပ့ၢ်ဘၣ်တဝဲဒိၣ်ဖု, ဘၣ်လဲၤဃ့တၢ်မၤစၢၤ, မ့ၢ်ဘၣ်လဲၤဃ့ဒီးလဲၤဃ့သ့တဝဲဒိၣ်ဖု, ခဲမုၢ်ဆ့ၣ်ဒီး မုၢ်ဝါထီၣ်ဂီၤဒီးဖျိးလီၤတဝဲဒၣ် တဘျီန့ၣ် တၢ်တဲဒၣ်ပှၤအဝဲသ့ၣ်န့ၣ် ဘၣ်ဃးလၢအီၣ်တၢ်ဘၣ်ဂီၢ်ဝံၤလီၤန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် က့ၤတုၤသ့ၣ်က့ၤစုသ့ၣ်က့ၤခီၣ်လုၢ်ထံလုၢ်နိဝဲဒၣ်မံဝဲလၢတဂၤလၢလီၢ်လၢကျဲန့ၣ်, ဝဲဝဲတဲန့ၣ် မံဒီးမံ, မံမံပၢၢ်တုၤလၢမုၢ်ဝါထီၣ်တဂီၤ, မုၢ်ဝါထီၣ်တဂီၤ ဘိၣ်ထီၣ်တၢ်ဘိၣ်တၢ်စၢၤဒၣ်ဝဲသ့ၣ်သ့ၣ်လွံၢ်ဂၤယဲၢ်န့ၣ်, ကွဲထီၣ်သးလၢလဲၤလၢဖါခုၣ်ထံဟံၣ်န့ၣ်, ဝဲလဲၤတလဲၤ, လဲၤတလဲၤ, လဲၤတလဲၤနၤဧၢ, ဘၣ်ဒီးတဲဖိသၣ်န့ၣ် တလဲၤလၢလ့ၣ်ယဲၢ်ဘၣ် မ့ၢ်လ့ၣ်ကျိၤတထဲန့ၣ်တဘၣ်တဲတဘၣ်ယဲၢ်ဘၣ် တတဲဘၣ်တဲလၢလဲၤလၢဖါခုၣ်ထံလီၤ. ဝဲဝဲလဲၤလဲၤလဲၤတုၤလၢဖါခုၣ်ထံဟံၣ်ဃီထံးဘျီဒုန့ၣ် ကိးဝဲဖိဒိၣ်, ဝဲဖိဒိၣ်, ဝဲဖါခုၣ်ထံန့ၣ် အိၣ်လၢဖါကပူၤထံးဒီးမိၢ်ခဲန့ၣ်, ထဲးဝဲဒၣ်ထိၣ်ဒ့ဆူၣ်နၤဧၢ, ကဖီဝဲဒၣ်ထိၣ်ဒ့ညၣ်န့ၣ်, ဖါခုၣ်ထံကိးဆၢဧၢ, ဒီးမတၤလီၤ အါ ယၤလၢယၤလၢတၢ်တဲအီၤဖိဒိၣ်ဧၢ, ဖါတံၢ်ဖါတံၢ်တဝဲ, ဟါ, ဒီးဖါတံၢ်အီၤဖါတံၢ်ဖဲလဲၣ်တဂၤလီၤ. ဒီးနဟဲထီၣ်လၢတၢ်မဲာ်ညါသ့ ဖိဒိၣ်နတၢ်အံၤ, ဒီးတၢ်လီၤမၢ်တၢ်တယံာ်ဒီး နဖီၣ်သးကလုၢ် နတသ့ၣ်ညါလၢသးဖဲလဲၣ်နၤတၢ်အံၤ, ဟါ, ဆဲးသးဝံၤနီၢ်သး လဲၤလဲၤလဲၤဘျးဖိဒိၣ်. တဘျီန့ၣ် ဖါခုၣ်ထံအမိၢ်န့ၣ် တၢ်တဲအီၤဒီးဖဲလဲၣ်ဖိန့ၣ်, ပှၤတမှံၤတပျီၤဟဲကိးနၤဒီးလဲၤထီၣ်ဒီး, တဘျီန့ၣ် ဖါခုၣ်ထံန့ၣ်သ့ဃၢၤဝဲစုသ့ဃၢၤဝဲခီၣ်ဝံၤလီၤဒီး ထီၣ်ဝဲဒၣ်ထၢကုကၠီခံန့ၣ်ဘျီ လဲၤထီၣ်ဝဲဟံၣ်မဲာ်ညါန့ၣ် လဲၤထီၣ်တုၤဝဲဟံၣ်မဲာ်ညါဒီး ကွၢ်ထံဖါတံၢ်န့ၣ် ပျီတၢ်ဒီးဖါတံၢ်, နသုလီၤမၢ်ဒၣ်အံၤ, ပှၤလၢပှၤလၢတၢ်ဒီးဖိဒိၣ် တၢ်အံၤဒီး ကွၢ်နီၣ်တဘၣ်လၢမ့ၢ်လဲၣ်ဒ်တဲ, ဖါတံၢ်က့ၤတယံာ်ဒံးဒီး, ကွၢ်နီၣ်ဘၣ်န့ၣ်ဘၣ်ဒီး ပှၤဖီၣ်နသုကလုၢ်တဘၣ်လၢၤဒီး ကဲ ဟဲထီၣ်ဟဲထီၣ်, တကၠိဖျီဖါခုၣ်ထံပၢ်န့ၣ်ဟဲထီၣ်လံ ပှၤလီၤဒိၣ်ဖု, ဟဲထီၣ်လံမၢ်ဒၣ်အံၤ, ဟဲတုၤဒီးလံဒိၣ်ဖု, ကဲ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  ဟဲထီၣ်ဟဲထီၣ်ဟဲထီၣ်လံပှ့ၤ ဟဲထီၣ်အိၣ်ဘူးအိၣ်သါ တဘျီန့ၣ်အဝဲ ပှၤတမှံၤတပျီၤဖါတံၢ်ယီၢ်န့ၣ် လဲၤထီၣ်ဝဲဟံၣ်ပူၤန့ၣ်, လဲၤထီၣ်တုၤဝဲဟံၣ်ပူၤလီၤ ဖျီဒိၣ်ဖု တၢ်သုမၤနီၤ နဃိနီၣ်ဃဲၣ်တၢ်လီၤ. နဒိၣ်မုၢ်ပှၢ်ကဖီဝဲဒၣ် ယၤ ထိၣ်ဒ့တဘ့ၣ်မး ဘၣ်ပိာ်လီၤ ဘၣ်လၢနသုဟဲဘၣ်ဆၢဘၣ်တီၤယဲဒ် ပှၢ်သုအီၣ်ဘၣ်ဒီးကသူဒီးလဲၤဒိၣ်ဖု ကဲဖိကဲဖိနၤ ပှၢ်ဟဲတၢ်တဘျီညါဒ် ကဲဟဲဃ့ဒီးနဖိခွါတၢ်မၤစၢၤနၤဒိၣ်ဖုတဝဲ, တၢ်မၤစၢၤန့ၣ် တဲလၢခံတဝဲဒိၣ်ဖု, လ့ၣ်ဖီအီၣ်တ့ၤအီၣ်တၢ်မ့ၢ်ဝံၤမး အီၣ်မ့ၤအီထံမ့ၢ်ဝံၤမးဒီး ပဆ့ၣ်နီၤတဲသကိးတၢ်လၢအ့ၣ်အ့ၣ်ဆ့ဆ့ န့ၣ် တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးဆိတၢ်နံၤနူ နံၤနူနံၤနူနၤ လၢနၤဒ်န့ၣ် တၢ်တဲတၢ်ပှၢ်ထဲးဝဲဒၣ်ထိၣ်ဒ့ဆူၣ်မနုၤဆူၣ်ဒီလီၤဝဲလံ. ဖါတံၢ်န့ၣ်ကွၢ်ဃဲ ဃဲကဲကဲကဲ ဒိၣ်ဖု ဒိၣ်ဖုပှၢ်, အိၣ်နၤတဲဝဲဒၣ် မံၤမံၤမ့ၢ်မ့ၢ်ဒီး ဆိကမိၣ်ဆိကမးနီတမံၤတဂ့ၤအီၤ, အံၤပှၢ်တၢ်ခိၣ်ဆံၣ်ဘီတၢ်လဲၣ်နၤ တချုးအီၣ်မ့ၤအီထံအဘၣ်သးယါလၢတမ့ၢ်မ့ၢ်နၤ တခွဲးဘိခံခွဲးဘိနၤ, မ့ၢ်သုဒူသုတဝၢ်အံၤသု ပှၤဆါသ့ဆဲးတအိၣ်ယၤနၤ ဒီးဖါခုၣ်ထံတဲအီၤအိၣ်မး တၢ်ဝဲဖါတံၢ် တၢ်မၤဒုးသးဝဲဒၣ်သးတအီၣ်သ့အီၤန့ၣ် သ့ၣ်ညါတၢ်လီၤမ့ၢ်ဧါ, နတအီၣ်သ့အီၤန့ၣ် သးသ့ၣ်ညါလီၤဖိဒိၣ်, တၢ်မၤလၢပတခွဲးအီၤ ဒီးနပၢ်သ့ၣ်မတၤ ပကအီၣ်ညါတခွဲးခံခွဲး တမ့ၢ်လၢပအီၣ်ဒုးလီၤလုၢ်လီၤဘျၢဘၣ်, ပအီၣ်သ့န့ၣ်ထံၣ်လၢာ်ဒီးဖိဒိၣ်, ဒီးသ့ၣ်ညါ နမ့ၢ်ဘၣ်သးအီၣ်ဒုး သးကလဲၤလီၤစုနသုနၤလၢတဝီခံလီၤလၢန့ၣ်တကပၤန့ၣ်တၢ်တဲအီၤ ဖါတံၢ် ပှၤဆါသ့အိၣ်လၢန့ၣ်လီၤ. ဒီးမ့ၢ်ဘၣ်လဲၤဒီးလဲၤယၤ တဘျီဒီး ကွၢ်ထီၣ်ဝဲဒိၣ်ဖုလွံၢ်န့ၣ် မဲာ်သၣ်န့ၣ် ကဲဒိၣ်ဖုသးလဲၤယၤ, လဲၤဖဲလဲၣ်ဒိၣ်ဖု လဲၤပှ့ၤသ့လဲၤတဂၤဘၣ်လီၤသၢ လဲၤဒီဒူၣ်ဒီထၢစ့ပျ့ၢ်ဝဲလဲၣ် ပကအိၣ်ခိးနၤဖဲသ့ဝဲ, ပကတဲသကိးဒီးဟံၣ်ကစၢ်သ့ၣ်မတၤဒီး တၢ်ဖဲတုၤလၢပှၤဟံၣ်ပှၤဃီ အိၣ်ဒီးပလဲၤပှ့ၤသ့ကိးဂၤဒဲးစ့ပျ့ၢ်ဝဲလဲၣ်. ကနၣ်ထီၣ်ဝဲမ့ၢ်ဒီးမ့ၢ်ညါ, ဖါခုၣ်ထံဒီးဖါတံၢ်ဝဲန့ၣ် ကွဲသးခံန့ၣ်လွဲဝဲနၤ, လွဲလီၤ, ဒီးတုၤလၢသဝီပူၤလီၤဒီး ပှၢ် ပှၤဒူဖိတဝီဖိထံၣ်ဒီးဝဲဖါတံၢ်န့ၣ်ဟဲလံမၢနၤ ဖီလီၤတၢ်တဲအီၤဒိၣ်ဖု, ပှၤအိၣ်ထီၣ်ဒီးလံမၢနၤယၤ, ဒီးတၢ်ဒုးနဟဲတၢ်တဘျီညါဒီး နဟဲဆါဒီးကျီၢ်ဟဲဆါပနၢ်ဒီးလံအသၢ, တၢ်ပှၢ်ဝံသးစူၤနၤဒိၣ်ဖု, ဘၣ်သးပှ့ၤစၢၤတၢ်တဒုခံဒုယဲၢ် ပှၢ်ကျိၣ်စ့တဘၣ်ဂီၢ်ဘၣ်စ့နၤတၢ်, ဂုာ်ကျဲးစၢး ပှၢ်စူးစ့လၢာ်လိၤ စူးစ့တန့ၢ်ဘၣ်နၤ, မ့ၢ်အိၣ်ဒီးကပှ့ၤနီၣ်ခံဒုသၢဒုဖိဒီး ဖါတံၢ်န့ၣ် တၢ်တဲအီၤပှၢ်ဒိၣ်ဖု, သးဟဲတၢ်တဘျီညါဒီး တမ့ၢ်လၢသးဟဲဆါကျီၢ်ဟဲဆါပနၢ်ဘၣ်, သးဟဲအိၣ်သကိးလၢသးဖိဒိၣ်ခွါဖါခုၣ်ထံယဲၢ်တၢ်တဲအီၤ, အီ ဒ်န့ၣ်ဟီဧါ, ဒ်န့ၣ်, ဒီးတၢ်သုကလဲၤကက့ၤဘျီ ဖိဒိၣ်, ဖါတံၢ်ဒိၣ်ဖု, ကလဲၤက့ၤဖါတံၢ်ဧါလၢသ့းဆဲးလၢန့ၣ် ကလဲၤပှ့ၤအီၣ်သ့းနီၣ်တကိးခံကိး, ဒီးမ့ၢ်န့ၣ်ဒီး ဖါတံၢ်ကဖျိးဒီးဆူညါပဲဒီးနီၤ, ဘၣ်ဒီးတၢ်န့ၣ်ကလဲၤလၢဃုာ်လဲၤလၢသံကၠိကၠိယၤဒီး ဝဲနၤ တဘျီန့ၣ် ဖါတံၢ်ဒီးဖါကုၢ်တံၢ်န့ၣ် ထိးဒီးခိၣ်လၢသ့ၣ်ဆဲန့ၣ် အဝဲလဲၤဒၣ်န့ၣ် အဝဲလဲၤ လဲၤလဲၤတုၤဖဲသ့ၣ်ဆဲခီထံးဘျီဒီး ဖါကုၢ်တံၢ်ကိးလံနၤဧၢ, ဝဲဖါတံၢ်, ဝဲဖါတံၢ်ဧၢ, ဝဲ, မၤမနုၤလီၤ, အဝဲမၤနီတမံၤလဲၣ်ဖိဒိၣ်တဲဝဲဒၣ်, ဒိၣ်ထီၣ်ဒီးသ့ၣ်လၢသီတကပၤတၢ်တဲဝဲ ဘၣ်ကန့ၢ်ဒီးလံတဲဝဲ, ပှၤသ့ၣ်ဒုးအိၣ်တီၢ်ဒုးအိၣ်တီၢ်တဘျီကိးဒံး ဒီးမုၢ်တဂၤလီၤ, တဲကတၢၢ်ထီၣ်န့ၣ်, ပှၤသ့ၣ်ဖါတံၢ်သ့ၣ်ကစၢ်န့ၣ် ဟဲထီၣ်န့ၣ် ဟဲထီၣ်ထံၣ်လၢဖါကုၢ်ထံးဒီးပှၤတမှံၤနၤဧၢ, ဒီးပျီဖိဒိၣ်, နဟဲလၢဖါတံၢ်အိၣ်ဘၣ်မံၤမံၤအီၤ လီၢ်ကီၢ်သ့ၣ်ဟီနၤ လီၢ်ကီၢ်မ့ၢ်တကိးခံကိးမး, တမ့ၢ်မ့ၢ်လၢသးဒ်သးတအီသံးနီတဘျီဘၣ် ဖါတံၢ်, မ့ၢ်နၤဒ်သးသ့ၣ်ညါလဲၣ်ဖိဒိၣ်တဲဝဲ, ဒီးပျီဒိၣ်ဖုနၤအံၤ, မဲာ်သီနါသီဘၣ်ထံၣ်ဘၣ်နၤနီတဘျီလဲၣ်, အါ, ဒီး တထံၣ်ဘၣ်သးနီတဘျီယဲ လၢညါဒ်ဟဲမးတဘျီယဲမးတဲဝဲဒၣ်, အီ မ့ၢ်ဧါ, ဒီးလၢညါနဟဲတဘျီဒီး ဘၣ်ထံၣ်ဘၣ်သ့ၣ်ညါနီတဘျီလီၤဒၣ်ဧါ, ဒီးနၤနကမၤသ့ပှဲၤကိးလဲၣ်ဒိၣ်ဖု, ကမၤညါနီၢ်လွံၢ်ကိးယဲၢ်ကိးဝဲတဲဝဲဒိၣ်ဖုဧၢ ဒီးဒၣ်သ့ၣ်ဒုး အိၣ်မးမးဖဲလီၢ်လံၤ နအိၣ်ပာ်ဖဲန့ၣ်ခံကိးသၢကိးယဲၢ်, တၢ်မၤနအိၣ်ခိးနီတကၠိၢ်ဖိမ့ၢ်ကဲဒ် ပှၤသ့ၣ်ဖဲသးဒိၣ်ထီၣ်သီဃာ် သ့ၣ်ခိၣ်ထံဃာ်ဒ် ကီၢ်ကၠီၣ်ထံဃာ်ဒ် ပှၤထံဆးတၢ်, နမ့ၢ်န့ၢ်ဒ်ဘၣ်တကဂ့ၤဒိနၤ နအိၣ်ခိးကဲဧါ, အါ အိၣ်ခိးကဲ အိၣ်ခိးကဲဒိဒၣ်, အိၣ်ခိးကဲဒီးအဝဲသ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါဆ့ၣ်နီၤတဲသကိးသၢဂၤန့ၣ် ဒီးတမ့ၢ်ဘၣ်ဒိၣ်ဖုဝဲဒၣ်, ဒီးနတဲလၢညါနဟဲတဘျီဒီးနတၢ်အံၤ, ဟလီၤ, ဘၣ်ထံၣ်ဘၣ်နၤလီၤဒၣ်အံၤ, ဒီးနတဟဲဟးလၢဒူပူၤတဝီပူၤဃီ, ဟဲဟးလၢဒူပူၤတဝီပူၤ ဟဲမးတဘျီယဲၢ် တၢ်မၤတဟဲတုၤလၢနဟံၣ်နဃီဘၣ်ဒိၣ်ဖုဝဲဒၣ် သးတၢ်လဲၤတၢ်က့ၤအိၣ် တၢ်သးကဲဒၣ်ပှၤထီၣ်မီၤခိၣ်ဖိမး, သးဟးဆါကျီၢ်ဟးဆါပနၢ်, ဟါ, နဆါကျီၢ်ဆါပနၢ်အီၤ ဝါနၤ တၢ်တဲဒိၣ်ဖု, သးဝဲဒၣ်ဒုး စူးဂၤကျိၣ်စူးဂၤစ့ဒ်န့ၣ်ယမၢတဘၣ်ခံဘၣ်, အဃိန့ၣ် သးတၢ်မုၣ်ပှၢ်တဂၤ ဒိၣ်မုၣ်ပှၢ်တဂၤမး, အဝဲလီၤကီတဝဲပနၢ်တဒုဒီးယဲၢ် ဘၣ်ဃးလၢထဲတၢ်တကပၤ, တၢ်မၤသးဝဲဒၣ်န့ၣ် သးအိၣ်ဒီးသးတၢ်ဖံးတၢ်မၤအိၣ်ဒီးသးဒိတၢ်သ့ဒီးသးဆါတၢ်လီၤ, မ့မ့ၢ်ဒိၣ်မုၣ်ပှၢ်ဒီး ဒၣ်ဒံၣ်ဒီးဖိသၣ်န့ၣ် မၤလၢဃုာ်ပူၤလၢစ့ပူၤလၢန့ၣ်တကပၤအီၤ, အဃိန့ၣ်လၢခံလဲၤလၢ်ဒီးဒိၣ်ဖု, နမ့ၢ်ဟဲဒီးတဲကျၢၤသးယီၤ သးလီၤကီပနၢ်နီတဒုနၤဒိၣ်ဖု လီၤကီပနၢ်န့ၣ် ဘၣ်နီတမံၤဘၣ်ဒိၣ်ဖု, တၢ်ကိၢ်တၢ်ဂီၤအိၣ်နီတမံၤဘၣ် သးကဃုထၢနၤလၢမူးမူးနီၢ်နီၢ်တဒုလီၤ. မ့ၢ်လီၤကီမိၢ်အဖါ, မိၢ်ဂ့ၤဖးဂ့ၤန့ၣ်လီၤတဲဝဲဒၣ် ဘၣ်နီတမံၤဘၣ်. မ့ၢ်န့ၣ်ဘၣ်ပိာ်လီၤနၤ, ဒီးမ့ၢ်န့ၣ်ဒီးဖုနဟဲဒီးခါတဘျီဒီး နမတၤဒုးတၢ်လိၣ်တၢ်လဲၤအိၣ်မံၤမံၤဝဲ, ဒီးသးဟဲဒီးတဘျီညါဒုး သးအိၣ်သကိးတၢ်သးဖိဒိၣ်ခွါဖါခုၣ်ထံမး သးကဟဲဃ့တၢ်မၤစၢၤနီတစဲးဖိတမှဲးဖိဝဲ အါ ဒိၣ်ဖု နဟဲဃ့တၢ်မၤစၢၤဒုးပှၢ်တကမၣ်ဘၣ်နၤ, မ့ၢ်သးဖိဒိၣ်ခွါဖါခုၣ်ထံအပှၤမူးနီၤ, ဘၣ်မနုၤဃိလၢန့ၣ် သးထံၣ်ဘၣ်သးမဲာ်သၣ်ချ့လံ တဲဝဲဒၣ်, ဘၣ်လၢညါတဘျီန့ၣ်, ဖိဒိၣ်အိၣ်ဖဲန့ၣ်သၢဂၤလွံၢ်ဂၤယဲၢ်ဂၤဃုဂၤက့ၤ အိၣ်လၢတဝီကၢ်ဃၢၤ မ့ၢ်တဝီဖဲလဲၣ်ဖျၢၣ်ဖဲလဲၣ်ဖျၢၣ်ဒုးတယာ်တဘၣ်ဘၣ်, ဟဲအီသံးလၢသးဆဲး, ဟဲအီသံးအူလီၤန့ၣ် ဃုထီၣ်တၢ်အ့ၣ်လီၤဒီးသးယ့ၤ, ဒီးဃုထီၣ်တၢ်အ့ၣ်လီၤဒီးဖါခုၣ်ထံယ့ၤ, အဃိန့ၣ်ဒီးတၢ်ဂ့ၢ်တၢ်ကျိၤနကအဲၣ်ဒိးသးန့ၣ် တဲပျးဝဲန့ၣ်တခွ့တခွီန့ၣ် ပှၤဖါခုၣ်ထံတပျုာ်ဝဲနကွၢ်ဒၣ်န့ၣ် ပှၤတကွံကျိာ်န့ၣ်တကျိာ်န့ၣ်ထံဧါ, ထံမးဒီး ဝ့ၢ် ဒီးတၢ်ဒိၣ်ဖုလီၤဃိမ့ၢ်တကဘျၣ်မး, အလီၤဃိဒီး ဖါခုၣ်ထံထဲလဲၣ်လဲၣ်ဒၣ်နၤ, ဖါခုၣ်ထံကွၢ်ဝဲဖါတံၢ်အမံၤသၣ် အါ ဖါတံၢ်, တၢ်ယဲန့ၣ်ရ့နၤ ပှၤနဲပတြၢ်လၢမဲာ်ဆှးယဲနၤ အါ, ဘၣ်လိၣ်မဲာ်ဆှးဘၣ်ဖိဒိၣ်, ပတဲဒၣ်တၢ်ဂ့ၢ်နီၢ်ကီၢ်တၢ်မ့ၢ်တၢ်တီလီၤဒီး, ကဲ ဒီးမံၤမ့ၢ်အိၣ်ခိးကၠိဝဲကက့ၤကွၢ်ဒ်မ့ၢ်န့ၢ်ပှဲၤကိးပှဲၤကိးလံလဲၣ်, ဖါတံၢ်န့ၣ်က့ၤဝဲလီၤဖဲဟံၣ်ပူၤတဖံးဧါ, ဝဲန့ၣ်ပှၤသ့ၣ်န့ၣ် ဘၣ်ဒီးတဲပိစၢ်န့ၣ် ဒိထီၣ်ဝဲတဘျုးကပၤညါယီၤဒီး, တၢ်တၢ်လၢနကဆါသ့ၣ်ဆဲးလီၤ နမၤတကပၤယီၤယီၤလီၤဘၣ်ဒီးတစ့တပ့ၤယံၤဘၣ်နၤ, ပှၤဟဲထီၣ်ကၠီၤဖဲန့ၣ်ယဲၢ်ကိး, ဟဲထီၣ်ကၠီၤတုၤကဲဒိၣ်ဖုအံၤ နကမၤယဲၢ်ကိးဧါ နတဲဃုကွၢ်, ယဲၢ်ကိးဘၣ်လံတဝဲ ပှၤမၤအါဂုာ်အီၣ်တလၢာ်ဘၣ်ဒီး, ပှၤနာ်က့သ့ၣ် ပကအီၣ်လၢပက့ၤကၠီၤအီၣ်လၢကျဲအဂီၢ်သ့ၣ်မတၤယဲၢ်န့ၣ်တၢ်လီၤတဝဲဒၣ်, ဟဲလၢသုတၢ်လီၢ်တဘျီခီၣ်မ့ၢ်သုဒိအီၣ်သ့ၣ်မ့ၢ်ဝံၤဒီးယၤ, အါ, ဝ့ၢ်ဝ့ၢ်တဝ့ၢ်တဲရ့ဒိၣ်ဖု, တၢ်မၤပှၤဂုၤပှၤဂၤအီၣ်ဝံၤအသ့ၣ်ညါဘၣ် မ့ၢ်သးတဝီတဖျၢၣ်ဒီး ပှၤဒိသ့ၣ်ဝံၤကတၢၢ်သးဟံၣ်လီၤ, ခီဖျိလၢပှၤဒိသ့ၣ်န့ၣ် အိၣ်ဒၣ်သးဟံၣ်တဟံၣ်လီၤတဝဲဒၣ် ပှၤဝဲတဲပၠးဝဲနံၤဝဲနၤ, ဟ့ၣ်ထီၣ်ဝဲသ့ၣ်ဝံၤလီၤန့ၣ် ဟ့ၣ်လီၤဝဲကျိၣ် ဟ့ၣ်လီၤဝဲစ့ဝံၤလီၤဒီး, ဖါခုၣ်ထံဒီး ဖါတံၢ်ခဲန့ၣ် ဟဲက့ၤဝဲန့ၣ် ဟဲက့ၤက့ၤတုၤလီၤဖဲတဝီပူၤလီၤဒီး ဖါတံၢ်လၢညါအီသံးဖဲ ဖါခုၣ်ထံလၢ်အီၤတဂၤန့ၣ် အဝဲထံၣ်ဖီဖိဒိၣ်, တၢ်နဟဲက့ၤဘျီတံၢ်တဲ, လဲၤစံးဝဲတမှံၤတပျီၤလၢန့ၣ်မ့ၢ်တံၢ်ဘၣ်ဘျီနမၤနၤလီၤ, မၤနီတမံၤဒီးဆ့ၣ်နီၤအီၣ်တဘျုးတၢ်ယၤယဲလဲၣ်တၢ်တဲ, အီၣ်တဘျုးတၢ်ယၤဘၣ်ကပ့ၢ်ဧါ နတၢ်ဃိတဆံဘီယၤ, ဆံဘီဒ်ဆံဘီမး တၢ်တဲအဖိဒိၣ်ဘၣ်နီတမံၤဘၣ်တဲဝဲဒၣ် တဲပၠးနံၤမိၢ်လံမိၢ်လံ ဖါခုၣ်ထံတၢ်က့ၤဆိဒီးပဲာ်ဒီးဖါတံၢ်, ဒ်လဲၣ်, တဘျီန့ၣ် အဝဲသ့ၣ်န့ၣ်က့ၤ က့ၤက့ၤတုၤဒီးပဟံၣ်လီၤန့ၣ်, ဝဲလၢန့ၣ် အဖီဘၣ်ကသူဖိမ့ၤဖိဝံၤလံ, ဝဲလၢန့ၣ် ပှၤမၤလီၤဝဲလ့ၤပ့ၤဖိမနၤဖိလံန့ၣ်, ဖါခုၣ်ထံအပၢ်တဂၤဒီးဖါတံၢ်ယၤန့ၣ် ဆ့ၣ်နီၤဘိနၤဘိတခွဲး, ယၤဘိတခွဲးနၤ, အဝဲသ့ၣ်တဖၣ်န့ၣ် ဆ့ၣ်နီၤဘိဝဲဒၣ်န့ၣ် လၢာ်ဝဲဒၣ်ခံကိယိာ်နၤ တဲဝဲဒၣ်. အိၣ်တ့ၢ်ဒုးအိၣ်တ့ၢ်သၢကိ အိၣ်တ့ၢ်သၢကိဒီးကမၤက့ၤလၢခံတဘျီ ပှၤအိၣ်တ့ၢ်သၢကိလီၤန့ၣ် ကဲကဲကဲ ဖါတံၢ်တဲဘၣ်ဂီၢ်လီၤလံ ပှဲၤပှဲၤဘၣ်ဂီၢ်လီၤလံတဲဝဲ. တၢ်လၢသ့ၣ်ဖိမ့ၢ်ဖိန့ၣ် ပအီၣ်န့ၣ် ပထိၣ်ကွၢ်ကၠီၤကွၢ်မ့ၢ်ဘၣ်န့ၣ် ဂ့ၤကသံၣ်ဂ့ၤကပၢ်လီၤ. တၢ်အံၤတၢ်အိၣ်ဆူၣ်အိၣ်ချ့ဂ့ၤ တမ့ၢ်အီၣ်ဖဲလၢလီၤလူလီၤဘျၢၣ်သ့ၣ်တဖၣ်ဒီး ကဲထီၣ်တၢ်ဟးဂူာ်ဟးဂီၤတၢ်မး. ဘၣ်မနုၤဃိလဲၣ် ဝဲဒၣ်ပကဲဒၣ်ပှၤမၤအီၣ်စံာ်ပှၤယံၤဖိထီၣ်မီၤခိၣ်ဖိအံၤ ပကဘၣ်ထိၣ်ကွၢ်တကၠီၤကွၢ်တၢ် ပမၤညီနုၢ်ယၤတသ့ဘၣ် ကဲဒိၣ်ဖု အီၣ်မ့ၤအီထံလီၤယၤ. ပှၤခုၣ်ထံပာ်တဲ အီၣ်ဝဲအီၣ်ဝဲဒီး ကဲတၢ်ဒီးပိာ်မုၣ်ပှၢ် ဘူးလီၤမ့ၤဖိထံဖိလံဧါ. ဘူးလီၤလံ ဘူးလီၤလံတဲဝဲ. ပှၤခုၣ်ထံဒီး လဲၤထီၣ်ကၠီၤဝဲမ့ၤဖိထံဖိဒီးအမိၢ်န့ၣ် ဟဲက့ၤထီၣ်ကၠီၤတုၤလီၤန့ၣ် အီၣ်သကိးမ့ၢ်အီၣ်သကိးထံန့ၣ် ပှၤဖါတံၢ်ယဲန့ၣ် အီၣ်ဝဲဒၣ်ဖါခုၣ်ထံမိၢ်စုလီၢ်န့ၣ်ဝံၤလီၤ. ပှၤတမီၤမီၤဒီးဖးန့ၢ်လီၤနၤ ပှၤနၤအီၣ်ယၤအီၣ် နၤအီၣ်ယၤအီၣ်နၤ အီၣ်တဘျီတၢ်န့ၣ် မ့ၢ်တကပၢၤကျါယလီၤ တဖှဲးန့ၣ် တုၤလၢအီၣ်အီဝံၤလီၤဒ်ဆ့ၣ်နီၤ တဲသကိးဝဲဒၣ်တၢ်နံၤနူ နံၤနူနၤဧၢ ဖါတံၢ်န့ၣ်တဲဝဲဒၣ်ဖါခုၣ်ထံမိၢ်ပၢ်န့ၣ် တၢ်တဲမ့ၢ်ဘၣ် ဒိၣ်မုၢ်ပှၢ်ဒိၣ်ဖုပှၢ် သးဟဲဒၣ်လၢနဖိခွါအိၣ်တဘျီညါဒီး တၢ်ဖံးတၢ်မၤဒုးအိၣ်တခိၣ်, တၢ်မၤသးလိၤဘၣ်ကဒီးဒီး နဖိခွါတၢ်မၤစၢၤကဒီးတကပၤကဒီးယလီၤ. အဃိဒီးသးဟဲဒၣ်တဘျီညါ သးဆိကမိၣ်သးသးကက့ၤကွဲဆိဝဲစၢၤ နဖိခွါဒ်မ့ၢ်သုကအဲၣ်ဒီးယၤ. ဒီးဘၣ်လီၤတဲအဲၣ်တၢ်တီဒိၣ်ဖုပှၢ် ဒီးသးဖိခွါဒိၣ်တုာ်ခိၣ်ပှဲၤလံဒီး ပှၤကညီ 20 ဘျဲၣ်ဘူးထီၣ်လၢ 30 လံဒီး အဃိဒီးမံၤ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 ဒီး လဲၤမၤစၢၤနသုမ့ၢ်သ့ပသးခုဝဲ, ဒီးသးသုကက့ၤကွဲအီၤစ့လီၤ. ဘၣ်ခဲမုၢ်ဆ့ၣ် ဒိၣ်ဖု ခဲမုၢ်ဆ့ၣ်သးဘၣ်က့ၤလီၤ သးဘၣ်က့ၤကရီတဝဲ ကကုဒီးတၢ်ဆၢကတီၢ်တအိၣ်ဘၣ်. န့ၣ် ဘၣ်နီတမံၤဝဲလၢဒဝဲဒၣ် ပှၤတဲသကိးဝဲတၢ်ဂ့ၢ်တၢ်ကျိၤဝံၤလီၤဒီး အဝဲသ့ၣ်န့ၣ်မံန့ၣ် မုၢ်ဟါကဒီးတဟါလီၤမံ မံမံမံန့ၣ် ပှၤမုၢ်ဝါထီၣ်န့ၢ်အီၤလၢသီတဂီၤနၤ ပှၤမုၢ်ဝါထီၣ်သီတဂီၤ ဆီအိၣ်အိၣ်မနုၤအိၣ် ဆီဖိပံသီၣ်ပံပံပၢပၢ ဖါခုၣ်ထံမိၢ်ဘှဲၣ်လီၤဝဲထိၣ်ဆၣ်ဆီဆၣ်ပျဲဝဲထီဆၣ်ဝံၤလီၤဒီး ဖါခုၣ်ထံမိၢ်အမိၢ်န့ၣ် ဖီန့ၢ်ဝဲသ့ၣ်မံၤဖိထံဖိကသူဟီၣ်ဘီၣ်ဝံၤလီၤ အီၣ်သကိးမ့ၢ်အီၣ်သကိးထံဒီးတပဲာ်လီၤ ဖါခုၣ်ထံန့ၣ် ကတဲာ်ကတီၤဘၣ်သးလံ. ဝံၤဒီးထၢဝါနၢ်တဖျၢၣ်ဝံၤန့ၣ် ပှၤ ကဲဒၣ်တဲဖါတံၢ် ကတဲာ်ကတီၤဘၣ်သးဒ်ဝံၤလံဝဲ နကဖျီစ့လီၤ ဖျီခါယၤ ဖျီဃုကၠိတစဲးဖိဧါ. အဖျီခါလီၤ ဖျီခါလီၤတဝဲဒၣ် ပှၤမၤယံာ်တၢ်ကဆၢကတီၢ်ဒ်တသ့လၢၤဘၣ်ဖိဒိၣ်ဧၢ. တဲကတၢၢ်လီၤဒ်န့ၣ် အဝဲသ့ၣ်သ့ၣ်ယဲၢ်န့ၣ်ဝံၤထီၣ်ဒီးထၢၣ်ဖိမး ကဲဒိၣ်ဖုပှၢ်ဒိၣ်မုၢ်ပှၢ် တၢ်ဘျုးတဆံးဘၣ် အံၤဒ်ကက့ၤဆိဒီးပဲာ်ဒီးနီၤ. လၢခံလၢလာ်မ့ၢ်ချုးမ့ၢ်ဒၣ်ဟဲအိၣ်သကိးဘၣ်ဒံးအီၤ. ဒ်ဟဲအိၣ်သကိးဝဲတဝဲ ပှၤတဲလၢကတၢၢ်လီၤန့ၣ် ဖါခုၣ်ထံန့ၣ် ပျၢ်ထီၣ်ဝဲဖါတံၢ်ယီၤန့ၣ်အခံနီၤ. အဝဲက့ၤဒီးက့ၤ က့ၤဒီးက့ၤန့ၣ် က့ၤလၢကျဲန့ၣ် တၢ်ဒွးက့ၤမံတ့ၢ်ဒီးဖဲန့ၣ် တသီခံသီန့ၣ် က့ၤတုၤဘၣ်ဖဲဖါတံၢ်ယီၤန့ၣ် ဒူတဝီန့ၣ် တၢ်မၤဒူတဝီန့ၣ် မံၤအသၣ်ကလဲၤတကိးဖျါဝဲယံၤဘၣ်နီၤ. က့ၤတုၤလီၤဖဲဒူပူၤတဝီပူၤလီၤဒီး ပှၤထံၣ်ဖါတံၢ်ဟဲက့ၤကွဲဒီးပှၤတမှံၤတပျီၤတၢ်မၢ တဘျီဒီးပှၤတဲဖိတဲအါယံၤဘၣ် တဘျီန့ၣ်က့ၤပျၢ်ဃီလၢတဝီသးပှၢ်ဟံၣ်နီၤ က့ၤမ့ၢ်စဲးန့ၢ်တဝီသးပှၢ် က့ၤတုၤဒီးဖဲတဝီသးပှၢ်ဟံၣ်လီၤဒီး ဝ့ၢ်တဝီသးပှၢ် တဝီသးပှၢ်ဟံၣ်ဃီတ့ၢ်န့ၣ် က့ၤကိးကၠိတဝီသးပှၢ်နီၤ. ဒုးမၤလီၤ အါယၤလၢယၤလၢတဝဲ ဟဲကွဲန့ၢ်ပှၤတမှံၤတဂၤဖိ အဃိန့ၣ်ဒီး ကဟဲမံတီၢ်ဖဲပဒူပတဝီနီၢ်ခံသီသၢသီ အဃိန့ၣ် ပဟဲတဲကျၢၤနၤမး. ဒီးဟဲထီၣ်ဟဲထီၣ်သ့တဝဲဒိၣ်ဖု တဘျီန့ၣ်လဲၤထီၣ်ဟံၣ်ပူၤနီၤ လဲၤထီၣ်တုၤဖဲဟံၣ်ပူၤလီၤန့ၣ် တၢ်တဲဝဲတဝီသးပှၢ်န့ၣ်ဒီး ဘၣ်ဃးလၢတၢ်အူတၢ်ပီဒုးကကျဲယၤသ့ တစဲးဖိတမှဲၤဖိန့ၣ် ကွၢ်ဃီဖါခုၣ်ထံန့ၣ် ပလၢၢ်ဘၣ်ဝဲက့ၤနီၤ ပှၤဝဲဒုးပှၤကၠိဆူနၤ တၢ်မၤဆူၣ်ထဲလဲၣ်ဆူၣ်ထီၣ်လီၤသ့ၣ်ညါဘၣ် ကျၢဒုးကျၢပှၤဝဲဒုးကျၢမုၢ်နီၤ ကွၢ်တယၤတဘၣ်လံနီၤ. ဒီးတၢ်တဲဒိၣ်ဖုဒီးဖျီနၤ သုမၤယလီၤအီၣ်ယလီၤ မၤကလီအီၣ်ကလီဒီးတၢ်အံၤ ဒီးဟဲက့ၤကွဲန့ၢ်ပှၤတမှံၤ ကဟဲက့ၤမံလၢပဟံၣ်နီၢ်တသီခံသီမး အံၤဒီးပကဘၣ်လဲၤထီၣ်မီၤခိၣ်မး ဒိၣ်ဖုဧၢ တဲဝဲဒၣ် တနွံမ့ၢ်ပှဲၤန့ၣ်အံၤ ပကဘၣ်ဟးပှ့ၤ ဃုပှ့ၤကျီၢ်ဃုပှ့ၤပနၢ်ဒီး မ့ၢ်ဝံၤပကလဲၤထီၣ်ဆါလၢယိၤကီၢ်ကဒီးတကပၤဒီး အဃိန့ၣ် ပဟဲက့ၤကွဲပှၤတမှံၤ ပကမၢလဲၤစုၤဝဲမး. အဃိန့ၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤန့ၣ် ပှၤတဝီသးပှၢ်န့ၣ် ကးဝဲဒၣ်ဖါခုၣ်ထံယံၤလီၤနၤဧၢ. တဘျီန့ၣ်န့ၣ် ဖါတံၢ်လွံၢ်ဂၤန့ၣ် ယဲၢ်ဂၤန့ၣ် တဲကဒီးတဝီသးပှၢ်န့ၣ် မ့ၢ်တဘျီညါအံၤန့ၣ် တၢ်တဲအီၤဒိၣ်ဖုဧၢ ဖဲဟဲက့ၤကွဲဖိဒိၣ်ဒီး တမ့ၢ်ဖိဒိၣ်ကလီကလီဘၣ် တဲဝဲဒၣ် ဖိဒိၣ်ကၠိဆူၣ်တၢ်မး မ့ၢ်ဘၣ်ဃးတမျၢ်တပှဲၤန့ၣ်ဒီး အတၢ်ဟဲဝံမ့ၢ်အၢဒံးဘၣ်ဒီး သးဆၢလၢကဟဲဒီးနီၢ် တၢ်တနံၤညါခဲဂီၤ သးမၢလၢဟဲလၢချ့လၢဆိကမိၣ်တဲဝဲဒၣ်. ဖါခုၣ်ထံတၢ်အိၣ်ဒီးတမျၢ်ဘၣ်ဒီး တမျၢ်တဲဝဲဒိၣ်ဖိဒိၣ် ဖဲသးကလဲၤကိးနၤတနံၤန့ၣ် တဲဝဲဒၣ် ပှၤတၢ်တဟါန့ၣ် ဟဲလီၤမၤတၢ်ဒီးယဲဒီး ဟဲလီၤမၤဒၢၣ်ပှၤဒူဖိတဝီဖိ ပှၤကၠီၤဒီးကျီၢ်ကၠီၤပနၢ် ဒီးတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ် သးတသ့ၣ်ညါလီၤတံၢ်ခဲလၢာ်ဘၣ် မ့ၢ်ကးလၢတဝီသးပှၢ်န့ၣ် တဝီသးပှၢ်န့ၣ် စ့ပၠးတၢ်ဂ့ၢ်တၢ်ကျိၤ ပှၤတမျၢ်သ့ၣ်ဟဲလီၤအိၣ်ညါဂၤ 10 ဘျဲၣ် 20 ညါယဲ တၢ်တဲအီၤဖိဒိၣ် ပှၤပှၤသ့ၣ်တဖၣ်န့ၣ် အၢရၤမး ဒီးကျိဒီးဝၣ်ဒီးဃဲၤဒီးကွၢ်ဒီးမၤတၢ်သးတဘူၣ်ယံၤဘၣ်လဲၣ်. အဃိန့ၣ် ဟဲဘၣ်ဆၢဘၣ်တၢ်ဒီးမၤစၢၤမ့ၢ်သ့မၤစၢၤဝဲဖါတံၢ်ဒဲး နသ့ၣ်ညါ ပှၤကွၢ်ဆီတၢ်အိၣ်သးတစဲးသ့ မ့ၢ်သ့ၣ်ညါဒီးဟဲလီၤဒီး ဘၣ်စ့ဘၣ်စ့တဲဝဲဒၣ် ပှၤသ့ၣ်တဖၣ် တကွၢ်ကျဲၤအပ့ၢ်ဘၣ် အကဲပှၤကညီလၢအကဲမနုၤဒုးကလုာ်ဒူၣ်လီၤတဲဝဲ ပှၤကညီလဲၣ်တၢ်တဲအီၤဖိဒိၣ် ဒီးပှၤကညီကဒဲဒဲမၤသးဒ်ပ့ၢ်ဘၣ် ပှၤခဲန့ၣ်ဒီးကဘၣ်လၢမုၢ်ဃ့လီၤဖဲန့ၣ် 2 နၣ်ရံၣ်လံ 3 နၣ်ရံၣ်နၤဧၢ. ဝဲခဲန့ၣ်လီၤန့ၣ် ကဲ ဖါတံၢ်ဧၢ မံမံမံဖျိဆိဝဲကလီၤယၤတဝဲ, ဖျိတဖျိယၤတဝဲ, တဘျီကွၢ်တဝီသးပှၢ်မဲာ်သၣ်န့ၣ် ဖါခုၣ်ထံတဲအီၤ ကဲတၢ်တဲအီၤဖါတံၢ်, ယပကဟးလူၤစၢ်ဒူတဝီနီတဘျီဖိမ့ၢ်တကဲယၤ, သ့လီၤမၢတဘၣ်နီတမံၤလၢဖိဒိၣ်တဝဲ, ပှၤတဘျီန့ၣ် ဝဲသ့ၣ်လွံၢ်အယီၢ်န့ၣ် ဟးလူၤစၢ်ကွၢ်ဒူတဝီန့ၣ်, တချုးဟးလူၤစၢ်ကွၢ်ဒူတဝီဒီး က့ၤဝဲလၢဟံၣ်အဃီလၢက့ၤပာ်ဝဲတၢ်ဖိတၢ်လံၤထၢၣ်ဖိမီၤဖိ အီၣ်မ့ၤအီထံလီၤ ဟးလူၤစၢ်ကွၢ်ဒူတဝီလၢနၤ, ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ခဲန့ၣ်မုၢ်ဃ့လီၤဝဲဖဲန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်လံ ဘူးဒီးလၢ 6 နၣ်ရံၣ်နၤ, ပှၤဖါခုၣ်ထံန့ၣ် တူၢ်ဘၣ်တၢ်လီၤတိၢ်လီၤဆီတမံၤနၤ, ဒ်သိးလၢတၢ်တဲဝဲဒၣ် တူၢ်ဘၣ်ဒ်သိးတၢ်ကိၢ်တၢ်ဂီၤနၤ, ဖါခုၣ်ထံတဲကဲဖါတံၢ်ဖါတံၢ်, အိၣ်ခိးကၠိဖိ အိၣ်ခိးကၠိဖိနၤတဲဝဲဒၣ်, ဟ့ၣ်သးတၢ်ဆၢကတီၢ်နၢ်တပနံးခံပနံး, တဘျီန့ၣ်တၢ်တဲဖါခုၣ်ထံန့ၣ် ဆ့ၣ်နီၤတဝးကံၢ်လီၤခီအါထိးဝဲတဖျၢၣ်ဖိလီၤဒီး, ဖါခုၣ်ထံန့ၣ်ကမူၣ်ကမူၣ် ဖါတံၢ်ယီၢ်န့ၣ်ကွၢ်သးမဲာ်သၣ်ယါဒီးဖိဒိၣ်, နနံၤမ့ၢ်လီၤဒ်တဲ တၢ်တနံၤညါဒ်ဒီးနတဲသိးလီၤနၤ တကမၣ်ဘၣ် တမျးဟဲပှၢ်တၢၢ်ဖိဒိၣ် ဖါတံၢ်, အမ့ၢ်ဝဲလဲၣ်ဖိဒိၣ်, မ့ၢ်ဝဲလီၤတံၢ်သၢဖါတံၢ်တဲဝဲဒၣ်, မ့မ့ၢ်လီၤတံၢ်ဒီး ပှၤတဲတကတၢၢ်လၢသဝီခံလီၤတကပၤနၤ, ဝ့ၢ်တၢ်သီညါပလုပလၢ်, ပှၤစံၣ်ညါဟီၣ်ကိးပသူကိးပတီဖိဒံဖိသၣ်နၤဧၢ, အဝဲသ့ၣ်န့ၣ် အိၣ်မၤသးလၢတၢ်လုၢ်ခိၣ်တစဲးကွၢ်ကၠိလီၤဝဲတဝီန့ၣ် တမ့ၢ်တဘိတယံၤတနဲတယံၤဘၣ် ဝဲတၢ်တဲဒၣ်ပှၤမၤတၢထီၣ်တၢလီၤတၢ်တဖှဲးန့ၣ် ဘူးလၢဖါတံၢ်လွံၢ်န့ၣ်ဟံၣ်နၤဧၢ, တၢ်ဟံၣ်လၢတဝီခံလီၤဒီး တမျးသ့ၣ်ဘၣ်ဒီးတမျးလၢညါတဘျီန့ၣ် တဝီခိၣ်ထီၣ် ဟဲတၢ်တဘျီညါမၤတဝီခံလီၤနၤဧၢ, ပဝဲနၤ, ဖါခုၣ်ထံကွၢ်လီၤဃဲဃဲဃဲလီၤဒီး ဖါတံၢ်လွံၢ်န့ၣ် တဲဖဲလဲၣ်ဖိဒိၣ်, ဝါလီၤတပျုၤလၢယၤတဲဖိဒိၣ်ဧၢ, အံၤဒ်ပှၤမၤလၢနမူအဟံၣ်ဃီလၢန့ၣ် တကပၤဒီးပှၤဘၣ်ဒီး နပုၢ်ဒ့လၢန့ၣ်ဒီး ကဘၣ်ဒိဘၣ်ထံးဒီးဟါ, ဖါခုၣ်ထံတဲလိၣ်ကိးဒၣ်တဲဖါတံၢ်, တမံၤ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 သးဟ့ၣ်နသုပကၠီလွံၢ်ဘိန့ၣ် အိၣ်ဒံးမ့ၢ်ဧါ အိၣ်ဝဲတဂၤအံၤမ့ၢ်ကိးဘိလိၤန့ၣ်, မ့ၢ်အိၣ်န့ၣ်, ဒ်သိးလၢပှၤဟံးန့ၢ်ပှၤဘိဖးလၢ်, ဒ်သိးလၢတၢ်ကၠီမူဒုန့ၣ် သုတမၤဘၣ်မ့ၢ်ဧါ, မၤဘၣ်တဝဲ, မ့ၢ်မၤတၢ်ဂ့ၤသူဖိလီၤတဝဲဒၣ်, အဃိန့ၣ် တမံၤမံၤမံၤန့ၣ်, ဖါခုၣ်ထံန့ၣ် အူလီၤမဲာ်ပၣ်ခိၣ်န့ၣ် တဂၤတထံၣ်တဂၤတထံၣ်, ကဲ နသုလဲၤလီၤဆိဘၣ်စၢၤ, သးကကွၢ်ဆိတၢ်အိၣ်သးလၢတၢ်ကတီၢ်ထံးဆိဘၣ်စၢၤတၢ်တဲအီၤ တဲကတၢၢ်န့ၣ် ဖါခုၣ်ထံဒီးဖါတံၢ်ယီၢ်န့ၣ် ဟဲက့ၤစံၣ်လီၤလံ, နဟဲက့ၤစံၣ်ယၤက့ၤစံၣ်တုၤလီၤဖဲတဝီခိၣ်ထီၣ်ဖဲန့ၣ်တကပၤလီၤဒီး, တဝီနၢ်ပၤထံးဘျီဒီး, ဖါခုၣ်ထံန့ၣ် ဆၢထၢၣ်ကွၢ်တၢ်ဃဲ, ကွၢ်ဝဲတၢ်အိၣ်သးန့ၣ်, ဝဲမ့ၢ်ဘၣ်ဃးလၢတမျးတပှဲၤန့ၣ်, ဝ့ၢ်တၢ်တဝဲဟဲလီၤမၤဒူမၤဒီၣ်ဝဲဒူပတဝီဖိန့ၣ် ဖါတံၢ်ယီၢ်န့ၣ် က့ၤတုၤလီၤပျၢ်န့ၣ် ပှ့ၢ်ကိးပသူကိးပတီၤ ပှၢ်စုလိၤတၢ်, ဖဲဟးစၢ်ကွၢ်တၢ်ဃါဃဲၤဝဲကွၢ်ဝဲတပၣ်ယဲၢ်, လဲၤလီၤတပျၢၤလၢတမျးပျဲၢ်ဖိတဖှဲးန့ၣ်ကွၢ်တၢ်ဂ့ၤ တမျးခီန့ၣ်အိၣ်လၢတၢ်လီၢ်ခံန့ၣ် လဲၤပဲာ်ထီၣ်ခီၣ်ဃဲဃဲဃဲနၤ, ပှၢ်တဝီသးပှၢ်ဟဲစံၣ်တုၤနၤ, ဟဲစံၣ်တုၤလီၤထံၣ်လၢဖါခုၣ်ထံဟံၣ်နီၤကွၢ်တၢ်န့ၣ်, ဖီလီၤဖိဒိၣ်, တၢ်ဒုးမၤစၢၤလိာ်သးနၤဧါ တဝဲဒၣ်ခိးကွၢ်ဆိဝဲတၢ်အိၣ်သး ခိးကွၢ်ဆိဝဲတၢ်အိၣ်သး, ဖါတံၢ်ယီၢ်န့ၣ် စ့ဝဲပျဲၢ်မ့ၢ်ဝံၤမး အသရၣ်န့ၣ်သးကစ့ဂ့ၤ တဝဲဒၣ်, ဝ့ၢ်, တဝီသးပှၢ်စံၣ်နီၤကွၢ်ဒီး လၢန့ၣ်ပှၤတဂၤ 10 ဘျဲၣ်ညါန့ၣ် လၢန့ၣ်တဂၤလွံၢ်ဂၤယဲၢ်ဂၤဒီး မၤကဲထီၣ်ပၠးလဲၣ်ဖိဒိၣ်, ကဲထီၣ်ကဲထီၣ်တဝဲဖါတံၢ် နာ်အီၣ်ယၤ နာ်အီၣ်ယၤတဝဲ, ဝဲတဝီသးပှၢ်ကွၢ်လံ, မ့ၢ်ဒိၣ်ဖုယီၢ်န့ၣ် တဝဲမ့ၢ်ထိတပျုၤယါတပျုၤလၢတမျးသ့ၣ်ထီၣ်န့ၣ်, တဘျီန့ၣ် ဖဲတၢ်ခိတၢ်ဃၢၤဒီးတၢ်ဘူးလၢဟံၣ်ခီၣ်ထံးဝၣ်ခီၣ်ထံးန့ၣ် ဟံးဒိၣ်သ့ၣ်မုၢ်က့ပှ့ၢ်တပျုၤတီဝဲတမျးသ့ၣ်ထီၣ်န့ၣ်, ဝဲလၢန့ၣ်ပှၤကျီတဃ့ၢ် ပှၤဆဲးတဒီဘၣ်နီတမံၤလိာ်နၤဧၢ, ဝ့ၢ်တဝီသးပှၢ်န့ၣ်ကွၢ်တၢ်ယၢ်ဟီ, ယၤအ့ဟ့, မ့ၢ်ဒိၣ်ဖုယဲၢ်ဂၤအံၤ မ့ၢ်လဲၤန့ၢ်ဒီးတၢ်ပံတၢ်ကျၢၤဒီးဖဲလဲၣ်, မ့ၢ်န့ၢ်ကန့ၢ်ဖဲဖိဒိၣ်ဖိဒိၣ်ဧါအိၣ်လီၤသုနၤ ဝ့ၢ်ပှၤဆဲးဒီးကျီဒီး, ပှၤဆဲးဒီးဒီ ပှၤကျီတဃဲၤတဘၣ်မတၤနီတမံၤမုၢ်, ပှၤဖါတံၢ်ယီၢ်န့ၣ် တပျုၤတပှၢ်တၢ်န့ၣ်, အိၣ်ညါဖဲန့ၣ် ပန့ၣ် 10 20 နၤ, ပှၤဖိမါဒ်ဟီၣ်လဲၤလိၤ အိၣ်လၢတၢ်ချၢန့ၣ် ဝ့ၢ်ဒီးပှၤမုၢ်လံၤမုၢ်ပှၢ်နီၤဃီအံၤနီၤ တမျးတၢ်ယါဝဲန့ၣ်ဘၣ်နီၤ, ကဘၣ်တကိးညါယဲၢ် မုၢ်လံၤမုၢ်ပှၢ်ဝဲတယိၤအံၤဒီး ဖိဒံဖိသၣ်သ့ၣ်မတၤသူၣ်က့သးပှၢ်ယါဝဲကၠီ, ဖါတံၢ်ယီၢ်န့ၣ် တပျုၤဒ်, ဝဲဘိၣ်ထီၣ်ဘးဒီနၣ်ရံၣ်နၤ ဖဲန့ၣ်မုၢ်ဟါတုၤလၢညါန့ၣ် တဲအဖိစၢ်န့ၣ်, မုၢ်ဟါတုၤလီၤန့ၣ် ပှၤဒွဲၣ်ထီၣ်ဝဲစိခံမနၤခံ ပှၤဒွဲၣ်ထီၣ်ဝဲဝံၤလံ, ပှၤမၤယါမ့ၢ်န့ၣ်ကပြုၢ်ကပြီၤ, တကၠိၢ်ဖိန့ၣ် တမျးပျဲၢ်သီန့ၣ် ကိးလီၤမၤတဂၤ, တဂၤတဂၤတဂၤနၤဧၢ, ပှၤကိးလီၤဖဲန့ၣ်တဂၤ မီထီၣ်က့ၤခိၣ် မီထီၣ်က့ၤနၢ်တကဲနီတဂၤလၢၤဒီး, ပှၤတဘျီန့ၣ် တမျးခိၣ်န့ၣ် ဟဲညၣ်ဒီးဖိလီၤလံနၤ, လၢဟဲညၣ်ဒီးဖိလီၤန့ၣ် တမျးခိၣ်န့ၣ် ပှၤပံပှၤကျၢၤမုၢ်နီၢ်က့လီၤ တမ့ၢ်ပှၤကျီကျါမး တကၠိၢ်ဖိန့ၣ် ဟဲတဘျ့ယါဝဲဒၣ်ဖါတံၢ်ယီၢ်န့ၣ် ဖဲန့ၣ်ယီၢ်တဂၤ ဝ့ၢ်ပှၤကွၢ်တန့ၣ် ဖါတံၢ်ယီၢ်န့ၣ် အမါန့ၣ်ကွၢ်ဒၣ်ပှၢ်သူၣ်တနီၤသးတနီၤယမါအဝၤယဲ အဝၤယဲနၤဧၢ, ဝၤန့ၣ်ယါလံနၤဧၢ, ပှၢ်မ့ၢ်မၤဒၢၣ်အထူတံၢ်ယီၢ်တံၢ်အခးဖုအပှၢ်တပျုၤဒီးတပျုၤ တပျုၤဒီးတပျုၤ တပျုၤဒီးတပျုၤနၤ, ဖါခုၣ်ထံန့ၣ်ကွၢ်တၢ်ယၢ်ဃီ, ဖါတံၢ်ယီၢ်ဒီး ပှၢ်ပှၤပ့ၢ်လံနၤဧၢ, ဘၣ်ဆၣ်သနာ်က့ ကွၢ်ပိစါဒီး တမျးခိၣ်တဂၤဒီး အတၢ်ဆူၣ်ဒိၣ်န့ၢ်ဖါတံၢ်ယီၢ်ဒံးနၤဧၢ, ဒီးဘၣ်ဒီးဖါတံၢ်န့ၣ် မၤတပ့ၢ်တဝၢ်ဘၣ်နၤ, တဘျီတဝီသးပှၢ်ကွၢ်တၢ်ဃဲးဃဲးဖဲလဲၣ်ဖါဖိဒိၣ်, နတယါယဖါတံၢ်ယီၢ်န့ၣ်ဒီး ဟါ ဖါတံၢ်ယီၢ်န့ၣ်ဒီး သးကဘၣ်လဲၤမၤစၢၤအီၤတဲဝဲဒၣ်, ဘၣ်ဒီးမၤပပီးဒ်တပ့ၢ်ဘၣ် တမျးခိၣ်အီၤဒ်ပှၤဆူနၤ, ပှၢ် ဖါခုၣ်ထံဟဲလီၤလံ ဟဲလီၤခီပြီပြီ ကဲကဲကဲ ဟိတဝဲ ဖါတံၢ်ဖါတံၢ်, ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံတဝဲ, ပှၤပတုာ်ညါဖြီနီၤ, တမျးခိၣ်ကွၢ်ဃီ ဖဲလဲၣ်တၢ်တဂၤဖိဒိၣ်, နမ့ၢ်ပတုာ်မနုၤဒုးတၢ်ဂ့ၢ်တၢ်ကျိၤလီၤဟါ, ယပျဲၢ်ဘျးလၢန့ၣ် နတဲထံၣ်အီၤ ဒီးဖါခုၣ်ထံတဲအီၤဒီး သုဘျးဝဲ, သုကဲထီၣ်ပှၤကညီဖိကဒဲဒဲဒီး သုတအဲၣ်လီၤသးကွံလီၤသးဒီး သုဟးတမျး သုဟးမၤတၢ်လၢသူၣ်က့သးပှၢ်ပိာ်မုၣ်ပိာ်မၢၤတၢ်န့ၣ် ပှၤကိးဒၣ်ပှၤပိာ်ခွါဒၣ်န့ၣ်ဧါ, ပှၤပိာ်ခွါန့ၣ်မၤတၢ်သးယဲန့ၣ်ဧါ, ပိာ်ခွါမ့ၢ်ပာ်သးပိာ်ခွါတံၢ်နီၢ်န့ၣ် ဖ့အီၣ်တၢ်မၤအီၣ်တၢ်လၢကစၢ်ကပၢၤထံကန့ၢ်ယွၤ, အိၣ်သုဟးအီၣ်တၢ်လၢပှၤမုၣ်ပှၢ်နံၣ်ထံးဖီလာ်ယဲန့ၣ် ကဲထီၣ်ဝဲတၢ်ဝဲလဲၣ်နၤဒၣ်ဧါ, မ့ၢ်ပာ်သးပိာ်ခွါဒီးတခီတဂၤဒီး ဖါခုၣ်ထံတဲအီၤ အဝဲကွၢ်ဖိ အါအါဖိဒိၣ်, နတဘၢဘၢန့ၣ်မ့ၢ်ဝဲလဲၣ်နၤဟါ, နဖိဒံဖိသၣ်နကသိၣ်ကသီဖါတံၢ်န့ၣ် ကဲထီၣ်ဝဲလဲၣ်နၤ, ဘၣ်ဒွဲးတၢ်ယၤသ့နၤ, ဖါခုၣ်ထံတဲအီၤ နမ့ၢ်ဘၣ်သးဒွဲးန့ၣ်ဒွဲးန့ၣ်သ့, တၢ်ဂ့ၢ်ကီတအိၣ်ဘၣ်, ပှၤလၢန့ၣ်ဖါတံၢ်ယီၢ်န့ၣ် ဟံးန့ၢ်ဝဲပျံၤဖိဆှါဘိနၤသ့ၣ်ညါဘၣ်, ဘံတဝဲတမျးသ့ၣ်တဖၣ်န့ၣ် အပျဲၢ်န့ၣ် တဂၤဝံၤတဂၤ, တဂၤဝံၤတဂၤ ဆ့ၣ်နီၤဝဲချံးလီၤခီၣ်တဂၤတဂၤနၤ, ပှၤမုၣ်ပှၢ်ပှံတၢ် ပှၤမုၣ်ပှၢ်ဟဲထူတံၢ်ယီၢ်တံၢ်ဖျီၣ်ဒီးနံၣ်အိၣ်တနီၤ, ဒွးလၢပှၤသ့ၣ်ရဲၣ်တၢ်ဂ့ၤတၢ်ဝါမ့ၢ်အိၣ်တစဲးဖိတမှဲးဖိ အတၢ်ဒ်အတၢ်ဟးဂီၤန့ၣ်လီၤသ့ တမျးခိၣ်န့ၣ်ပှံတၢ်နၤ, တမျးခိၣ်န့ၣ်ကလဲၤမၤစၢၤအပျဲၢ်နၤဧၢ, ဖါခုၣ်ထံလဲၤဖီၣ်တဆ့က့ဒံး ဖါခုၣ်ထံကိးညါဖျိးပူၤ, ဝ့ၢ်, အဝဲကၠီၣ်ထံလီၤနၤဧၢ, ကၠီၣ်ထံသးဘျီဒီး ပှၤဝဲပှံတၢ်နၤ, ပှၤလိာ်ကျိၤလိာ်ကသံထီယလီၤ, ကွၢ်ဖိဒိၣ်, နၤအံၤနတၢ်ဂ့ၤတၢ်ဝါအိၣ်ယမုၢ် ဆိကမိၣ်လၢသးပူၤန့ၣ်, ဖါပျဲၢ်ဂုာ်ဆၢထီၣ်ညါရီၤနၤ ကဲဖိဒိၣ် နၤအံၤဘၣ်ဒီး နၤလၢယၤခံဂၤဒ်ဘၣ်ဒီး ပကဘၣ်စံးလီၤသးနၢ်တပဲာ်သၢဒၣ်အံၤ, မ့ၢ်တစံးဝဲတၢ်ဂ့ၢ်တၢ်ကျိၤဝဲတကတၢၢ်ဘၣ်နၤ, မ့ၢ်ပှၤပျၢ်က့ၤယပျဲၢ်ဆိဒိၣ်ဒၣ်, ဖါခုၣ်ထံဒီးအိၣ်ခိးအိၣ်ခိး နပျဲၢ်သ့ၣ်တဖၣ်န့ၣ် တဘၣ်လိၣ်ကိၢ်နဘၣ်လိၣ်ဂီၤတဂ့ၤ, ပှၤပျၢ်တၢ်တၢ်တၢ်လီၤ, နမၤယၤမ့ၢ်နၢၤမး, မ့ၢ်နၢၤမးန့ၣ် သးကပျၢ်က့ၤ မ့ၢ်တနၢၤနပျဲၢ်သ့ၣ်တဖၣ်ဒီး နတလိၣ်တဲဘၣ် ပှၤတမျးခိၣ်နာ်သးပူၤယဲနီၤ ကဲဖိဒိၣ်, မ့ၢ်န့ၣ် တမံၤမံၤမ့ၢ်မ့ၢ်န့ၣ်ကမၤယဲလဲၣ်ဟါဒ်ဒဲး, အလိၤလၢတံၢ်လီၤ တမျးခိၣ်န့ၣ် တၢ်ညါပှၢ်နီၤဖးဒိၣ်လံဒီး, ကဲ, တမံၤမ့ၢ်န့ၣ် ပလဲၤဖံးစ့တၢ်ဂ့ၢ်လၢသဝီခံလီၤန့ၣ် ခါခါအံၤအိၣ်ဒီးဖိဒံဖိသၣ်သူၣ်က့သးပှၢ်ဒီဒူၣ်ဒီထၢ, တပ့ၢ်ဘၣ်တဝဲ, တပ့ၢ်ဘၣ်ဒီးတပ့ၢ်ဘၣ်, တဘျီန့ၣ်, ပှၤကိးတဝဲဖါတံၢ်ယဲန့ၣ် ကဲဖါတံၢ်ပျးယခံတဝဲ, တဘျီန့ၣ် အဝဲသ့ၣ်ယဲၢ်အဃုအန့ၣ် လဲၤလီၤဖဲသဝီခံလီၤန့ၣ်, မၤတၢ်တဝီန့ၣ် ဖးယံာ်ဖိညါယဲနၤ, မ့ၢ်ဘၣ်ဃးလၢတမၤအပျဲၢ်သ့ၣ်တဖၣ်န့ၣ် ပှၤအးလၢလၢပှၤဒူဖိတဝီဖိစုပူၤန့ၣ် ကွၢ်ဒီးဂ့ၤ, တဝီသးပှၢ်လဲၤဒီးပျိၢ်နီၣ်လဲၤနီၣ်ဆီန့ၣ် နကွၢ်ဒီးဂ့ၤဒီး ကိးက့ၤကရဲၣ်နၤန့ၣ်, ပှၤဟီၣ်ကိးပသူပျိၢ်က့ၤထီၣ်ကလဲၤယဲလီၤ တမျးခိၣ်န့ၣ် အဝဲလဲၤလီၤ လဲၤလီၤတုၤလၢသဝီခံလီၤ ယံာ်ထီၣ်ယံာ်ထီၣ်တဝီတစဲးဖိလီၤဒီး ဖါခုၣ်ထံတီကဲ ဖဲဘၣ်လံတဝဲ, ပှၤသ့ၣ်န့ၣ် ဆီလီၤဝဲစိခံမနၤခံဖဲန့ၣ် မ့ၣ်အူကဲၤကပြုၢ်ပာ်အံၤလီၤ, တမျးခိၣ်ဒီးကဲတၢ်ဂ့ၢ်တၢ်ကျိၤယကမၤယဲလဲၣ်, ဘၣ်ယၤလီၤဟါလၢ်န့ၣ်ဟါ ယၤန့ၣ်ယၤသ့တၢ်တဲအီၤဖါတံၢ်, တၢ်မနုၤဒ်နကသံၣ်ဖံကသံၣ်ချၢဒ်သးဘၣ်သးမၤဟးဂီၤနတၢ်သ့နၤ, တၢ်မနုၤမ့ၢ်တအဲၣ်ဒိးသံဘၣ်န့ၣ် သးကဘၣ်မၤဟးဂီၤနတၢ်, နဆိကမိၣ်သးနကဲမတၤလဲၣ်ဖိဒိၣ်, သးကသံၣ်ဖံကသံၣ်ချၢတၢ်ဂ့ၤတၢ်ဝါအိၣ်လၢသးတၢ်အူတၢ်ပီသ့ရဲၣ် နဆိကမိၣ်နအဲၣ်ဒိးမၤဟးဂီၤနမၤဟးဂီၤကညီဧါ, ကဲ, တဲတဲကၠီဒီးယၤတခီတဝဲဒၣ်, တၢ်ဆၢကတီၢ်တအိၣ်လၢၤဘၣ် မုၢ်နၤတၢ်ခံးလံ ယၤဒီးယၤ ဖါခုၣ်ထံန့ၣ် အဘ့ၣ်လီၤဆ့ကၤန့ၣ် ပှၤကံၢ်ဃ့ပြးနၤဧၢ, တမျးခိၣ်န့ၣ်သ့ၣ်ဘ့ၣ်လီၤပှၤတၢ်န့ၣ် ကံၢ်ဃ့ပြးယလီၤနၤ, တဘျီန့ၣ် ခံခီယၢ်ပၤန့ၣ် တၢ်တဲဝဲပှၤ လၢခးချ့လၢၤဘၣ်ဘၣ်န့ၣ် ပှၤယၤလံ တမျးခိၣ်န့ၣ် လူၤမၤဒၢဝဲဒၣ်ဖါခုၣ်ထံန့ၣ် ဝ့ၢ်နၤမၤဒၢ ယၤမၤဒၢ နၤမၤဒၢ ယၤမၤဒၢ ပှ့ၢ်တသီၣ်ညါပူၤပာ်ပူၤပာ်န့ၣ်သ့ၣ်ညါဘၣ် ဝဲနၤဖါခုၣ်ထံန့ၣ် တၢ်တဲတမ့ၢ်ထဲလၢအကသံၣ်ဖံကသံၣ်ချၢအိၣ်တၢ်တမျိုးဘၣ်, ပှၤဝဲန့ၣ်အိၣ်ဒီးဘၣ်ဃးလၢသၣ်မံယီၤသူတဒ့န့ၣ်, မုၢ်နၤတၢ်ခံးယဲန့ၣ် အဝဲလဲၤမၤသူ သူယဲန့ၣ် ပှၤဖျဲၣ်ဒိးန့ၢ်မုၢ်ဆါခီဒံးနၤ, တတိၢ်ဖိန့ၣ် တမျးခိၣ်န့ၣ် မဲာ်သၣ်ဘၣ်ဒဲးဖး ဖၠါ ဆွံဖး ဆွံတး ဝဲတမျးခိၣ်န့ၣ် ကၠီၣ်ထံမၤသး အ့ဟ့ၣ် ဖိဒိၣ်အထိလဲၤလိၤဒီး ယၤတချုးနၤထံၣ်ဖဲလဲၣ်နၤ ပှၤဖါခုၣ်ထံမုၢ်နၤတၢ်ခံးန့ၣ် အဝဲဖျဲၣ်ဆှးဒိးန့ၢ်လီၤလီၤန့ၣ် ဝဲလဲၣ်န့ၣ် ညီလၢထံၣ်လဲၣ်ထံၣ်လဲၣ်ထံၣ် လဲၤမၤညါသူသူတမျးခိၣ်ထံၣ်န့ၣ် ကၠီၣ်ထံမၤသးယဲနၤ, အ့ ဖိသၣ်ဒီး ပှၤတဘျီန့ၣ် တပျၢၤဒီးတပျၢၤ တပျၢၤဒီးတပျၢၤ ယၤ ယၤတပှၢ်တၢၢ်န့ၣ် ပှၤထီၣ်ဘးဒီဒီနၣ်ရံၣ်နၤ ဖါခုၣ်ထံဒီးယၤဒီးချုးတမျးခိၣ်န့ၣ် တဘျုးထံၣ်ညါ, တၢ်မၤဒီး ကယဲၢ်န့ၣ်ဒ်လၢတမျးခိၣ်ဂီၢ်ဒီးတဘၣ်တၢ်နီတမံၤဘၣ်, ဖါခုၣ်ထံကွၢ်လိာ်ညါလၢၤဘၣ်, ကဲ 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 ဖါတံၢ်အိၣ်ခိးအိၣ်ခိးဆိဘၣ်ယၤတဝဲ, ပမ့ၢ်ယၤယလဲၤလိာ်ဒီးဘၣ်ဒီးပၢၢ်တုၤလၢမုၢ်ဝါထီၣ်နာ်က့သ့ၣ်ဒီး ပတသ့ၣ်ညါစၢၤဘၣ် မ့ၢ်နကနၢၤ ယကနၢၤဧါ တမျးခိၣ်တၢ်နကမၤယလီၤဖိဒိၣ် ကဲ ကွၢ်ဖဲနဘၣ်သးမၤန့ၣ်, ဖါတံၢ်နာ်က့သ့ၣ်ဒီး နာ်လီၤသးဘူးလီၤဒီး, ကဲ နာ်လီၤသးမ့ၢ်ဘူးန့ၣ် တဘၣ်တၢ်နီတမံၤဘၣ် တဝဲဒၣ်အဃိန့ၣ်, နလံၤအခံဂၤဒီး ပကဲဒၣ်ပှၤကညီလၢအိၣ်ဒီးကသံၣ်ဖံကသံၣ်ချၢခံဂၤလဲၣ်လီၤ, ထိယလဲၤလိာ်ဒီးကဲထီၣ်ပှဲၤဘၣ်, ကဲ, အဃိန့ၣ်, ဟံးန့ၢ်ဃဲၤပၢ်ဝါလၢန့ၣ် သးဒိၣ်ဖုဃဲၤတဘ့ၣ်န့ၣ်, ပကျီသးကိးကၢၢ်ထံးနီတဂၤတထံၣ် နကမၤယဲန့ၣ် နမၤဘှါ, ပိာ်ခွါမ့ၢ်ဧါ, အဃိဒ်တဲအီၤ, အါ ဘူၣ်ဝဲသု တဲဝဲဒၣ်, ပှၤ တမျးခိၣ်သ့ၣ်နာ်လီၤသးကစၢ်ဘူၣ်ယဲ, ကဲ နကကျီဆိဧါ ယကကျီဆိဧါ တမျးခိၣ်တဲအီၤ ဖါကုၢ်ထံန့ၣ်ကွၢ်ထီၣ်ဝဲတမျးခိၣ်အမဲာ်သၣ်န့ၣ် ကဲဖါတံၢ်, နဲသူၣ်က့သးပှၢ်ယၤဒုးဘၣ်မၢန့ၣ် ယၤဆိဧါသုနၤ, ဖိဒိၣ် သးပှၢ်နာ်က့သ့ၣ် တမ့ၢ်လၢသးပှၢ်ပျိၢ်တကိးဒံးဘၣ်နီၤ, သးပှၢ်ဖဲအီၣ်မ့ၤအီထံဝံၣ်ဃာ်ဘၣ်ပိာ်လီၤတၢ်တဲအီၤ, ဘၣ်ပိာ်တဝဲပျဲကျီနၤဆိတဲဝဲဒၣ်, နကျီမ့ၢ်ဝံၤန့ၣ်ဘၣ်ကယံာ်ကလဲာ်, ကျီဒီးကျီသု, ပှၤ ဖါကုၢ်ထံန့ၣ်ကွၢ်ဃီဖါတံၢ်ယီၤန့ၣ် ကဲဖါတံၢ်, ကွံာ်ဃီနသုဃဲၤဖဲန့ၣ်ဘ့ၣ်တဲဝဲ, ပှၤကွံာ်ဃီန့ၣ်တမျးခိၣ်လီၤဒီးကဲ, ဖါကုၢ်ထံန့ၣ်ဆ့ၣ်နီၤချ့ခီဃဲၤ စိလိာ်ဝဲကိာ်ဘိန့ၣ် ကဲဖါတံၢ်ယၤန့ၣ်လံတဲဝဲ, ပှၤ တမျးခိၣ်န့ၣ် ဖီထီၣ်ဃဲၤဘၣ်ဘၣ်န့ၣ် ခံခီတုၤန့ၣ် တယၢ်ထီၣ်လၢမီလၢာ်န့ၣ် ပှၤပျဲယၤလီၤတီတီ, ဖါကုၢ်ထံအကိာ်ကျၢၢ်ခံဒီးကျီကၢ်ခံန့ၣ် ဆီ လဲၤမၤကပၢၤလၢ လဲၤဆီ လဲၤကျီ လဲၤကျီလ့ကျီသ့ၣ်ကျီဝၣ် လီၤဆီဒီးကျီကါပ့ယဲမးနၤ, ဝဲတၢ်ပနူၤဖဲန့ၣ်ဂီၢ်, ဝ့ၢ် တမျးခိၣ်န့ၣ် အဝဲကၠီထံမးသးန့ၣ် ဝ့ၢ်ဖိဒိၣ်ဒီး ကျီတဘၣ်နီတမံၤလီၤနၤ, တၢ်ဖါကုၢ်ထံကွၢ်ထီၣ်မဲာ်သၣ်ဖျီၣ်ဖါတံၢ် နကျီဝံၤလံဧါတဲဝဲ, ကျီဝံၤလံတဲဝဲ, နကျီတၢ်ဟးဝံၤတယၤဒီးဃီတၢ်ခံတဘၣ်ဒံးတဲဝဲ ကျီလၢသီထံၣ်ဒီး ဟ့ၣ်နၤတၢ်ဆၢတၢ်ခွဲးတၢ်ယာ်နီၢ်သၢထံၣ်တဲဝဲ, သၢထံၣ်မးနကျီမ့ၢ်တဘၣ်နီတမံၤအီၤဒီး ဘၣ်ကယံာ်ကလဲာ်လီၤ ပှၤနၤ, တမျးခိၣ်တဲအီၤသၢထံၣ်ညါဖိဒိၣ်, သၢထံၣ်တဲဝဲ, သၢထံၣ်ဒီးသၢထံၣ်တဲဝဲ, ကဲ စိလီၤဃိဒီး, တမျးခိၣ်န့ၣ် ယၤလီၤဒီးဖဲန့ၣ် ဆီ ခံထံၣ်, ဘၣ်ဆီနီတမံၤနၤ, ဝဲသၢထံၣ်ထံၣ်န့ၣ် ပှၤပျဲယၤလၢဒီးန့ၣ်ဖီ, ဝ့ၢ်ဘၣ်ဒုးဘၣ်နီတမံၤဘၣ်စ့ၢ်, ပှၤမ့ၢ်ဘၣ်ဃးလၢဖါတံၢ်ယီၤန့ၣ် ကွၢ်တၢ်ကိာ်ပူၤအီၤ, မ့ၢ်ဘၣ်ပလၢပကိာ်ဘိဒုးတဲတဘၣ်ဘၣ်နၤ, လီၤဘျးပသ့ၣ်သ့အီၤသ့ဒီပုၢ်ဝဲၢ်, ဝ့ၢ်ဖိဒိၣ်ဃီဒုးတမ့ၢ်ကလီကလးဘၣ်နၤ ဖါကုၢ်ထံန့ၣ်ဂဲၤတၢ်လံ ကဲဒၣ်ဒ်အီၤဖါတံၢ်, အန့ၣ်တမံၤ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 ဒုးဘၣ်ဃးဒီးနကလဲၤဒုးဝံၤလံ, ဘၣ်ကလဲၤယကလဲၤလီၤနီၤခါခါအံၤ, ဘၣ်နကလဲၤဘၣ်နီတမံၤဒုးဒၣ်အံၤ, ပှၤပျဲစိလီၤသးခးချံလီၤခီၣ်ဘၣ်ဘၣ်န့ၣ် စိလီၤကိာ်ဘိလံ, နၤလီၤကစၢ်ကသံၣ်ဘူၣ်ယဲၢ်ဘၣ်ဒီးတဲဖိလၢညါန့ၣ် ပှၤကျီတဃဲၤ ပှၤကျီတကွၢ်တဘၣ်နီတမံၤအီၤဒီး တၢ်တဘျီညါဆိကမိၣ်ဘၣ်နီတမံၤယဲၢ်ဘၣ် ဖါကုၢ်ထံဒီးကဲစိလီၤခိၣ်ဝံၤလံဧါ, ဝံၤလံ, ဖါကုၢ်ထံန့ၣ်ထိၣ်ပှဲၤလီၤစုညါသးစဲးဖိ, ရီတၢ်အူတၢ်ပီန့ၢ်နုၤနုၤနုၤလီၤန့ၣ် ဖှူလီၤဖဲဃဲၤကနၣ်ခိၣ်န့ၣ်, ဃဲၤကနၣ်န့ၣ် ဖှူလီၤန့ၣ်ဒီးဖီၣ်တရံးဝဲဒၣ်, ကမၤစၢ်လီၤဝဲကသံၣ်ဒီးတဖျၢၣ်ဃီလၢဝံၤလီၤနၤတၢ်အံၤတၢ်မၤန့ၣ်, ဖါကုၢ်ထံန့ၣ် ယါဒီးလၢဒၢန့ၣ် တၢ ခံ သၢန့ၣ် တၢ်လီၤညါဆီ, တလီၤဆီဒီးတကျီတကွံပျိၢ်ယံၤဘၣ်, လၢယါန့ၣ်, ဝဲတၢ်တွဲဒၣ် ပှ့ၢ်ကိာ်ဘိလီၤဘျးသွံၣ်ဖျိးညါဖြါ တမျးခိၣ်န့ၣ် စံၣ်တမှံၤဖဲန့ၣ် ခံထံၣ်သၢထံၣ် စံၣ်ကမှံညါတဖျၢၣ်ဖိရညါပြီ, ဝဲ ဖါကုၢ်ထံလူၤကဲကနဲတၢ်သွံၣ်တၢ်သွဲဒီတဂၤဒီး အပှၤ နၢစံကၠီၣ်နၤဒၣ်, ဝ့ၢ်ဖါတံၢ်ယီၤန့ၣ်ကွၢ်ဖျီၣ်ဖိဒိၣ်, လွဲၤလၢမဲာ်ပှၤဂၤန့ၣ် ဆိကမိၣ်သးကပံကကျၢၤညါဖးဒိၣ်ညါဒီး, အနၤလီၤသးဖးဘူၣ်န့ၣ်မဲာ်ပှၤတၢ်န့ၣ်ဧါ အနီၢ်ကီၢ်ကီၢ်ဒ်အပံအကျၢၤဖါတံၢ် တၢ်မၤသးဖီၣ်တရံးအီၤတၢ်တဲအီၤ သးမ့ၢ်တဖီၣ်တရံးအီၤဒ်သးကျီတဘၣ်နီတမံၤယဲၢ်ဘၣ် ပှၤတဂၤကသံၣ်ဖးဂ့ၤညါ, အီၤနဖီၣ်တရံးအီၤ, ဒီးသးဒွံးလၢထံပှဲၤထံဖဲဃဲၤကနၣ်လိၤတထံၣ်အီၤ အီၤတၢ်ခါန့ၣ်လၢ, ဝဲဆိကမိၣ်သးနမၤဘျ့ထီၣ်စုမၤဃံးထီၣ်စုတစဲးဧါဒီး ကဲမ့ၢ်မၤက့ၤလီၤပရၤကၠိၣ်, အပရၤကၠိၣ်ဒ်တၢ်တဲဖါတံၢ်ဘၣ်ကူၣ်လီၤဖဲလီၤ လိၣ်က့ၤကၠီလၢဒူပူၤတဝီပူၤတဂ့ၤ, ပှၤဘျီန့ၣ် အဝဲသ့ၣ်န့ၣ်ကျီန့ၢ်ဝဲမနုၤလဲၣ်သ့ၣ်ညါဘၣ် ခူၣ်ဝဲလၢတၢ်နၢ်ပာ်ထံးဖဲန့ၣ် ကပၤန့ၣ်ဟးခိၣ် ကပၢၤဖဲန့ၣ် ခူၣ်လီၤခူၣ်လီၤဘၢဝဲတမျးခိၣ်ဖဲန့ၣ်, ခူၣ်လီၤဘၢလၢကျီန့ၢ်ဝဲသ့ၣ်ဒ့ဝၣ်ဒ့လၢအိၣ်ဘၢလၢခဲန့ၣ်ဃဲ, တဘျီန့ၣ် တၢ်တဲဒၣ်ပှၤ ဖါကုၢ်ထံန့ၣ် ဟဲက့ၤတုၤလၢသဝီနၢ်ပာ်ထံးဘျီဒီး ခဲန့ၣ်အိၣ်ထံဖိကျိဖဲန့ၣ်တဘိ သၢဂၢၢ်ဂ့ၤစုသ့ကခီၣ်ဝံၤလီၤန့ၣ် အဝဲဟဲက့ၤန့ၣ် ဟဲက့ၤလၢကျဲန့ၣ် ဖါတံၢ်ယီၤန့ၣ် တၢ်တဲအီၤဖျဲၣ် ဖိဒိၣ်, မ့မ့ၢ်လၢတမျးအပျဲၢ်တဖှဲးန့ၣ်မး ဘၣ်မၤယလီၤ, အပျဲၢ်တဖှဲးန့ၣ် သးကွၢ်ကျဲၤဘၣ်လီၤတၢ်တဲအီၤ, တဘျီန့ၣ် ဟဲက့ၤလံ ဟဲက့ၤန့ၣ် ဝ့ၢ်တၢ်သီၣ်ညါဧၢ, ကိးပသူကိးပတီၤနီၤဧၢ, ဝ့ၢ်ဖါတံၢ်အီၤန့ၣ်ကွၢ် ဒီးတၢ်ကဲထီၣ်သးလၢတမျးပျဲၢ်န့ၣ် တမျးတဖှဲးန့ၣ် တပျၢ်လီၤလံဟီ, ဟဲက့ၤစံၣ်တူၢ်တူၢ်ဘၣ်ဆဲးဘၣ် ပှၤလဲၤတမျးသ့ၣ်တဖၣ်န့ၣ်အပျိၢ်န့ၣ် နကိးပသူကိးပတီၤ ပှၤဃ့ဝံသးစူၤလၢလၢ ပှၤမုၣ်ပှၤနီၤ ပှၤလၢသူၣ်အ့န့သးန့ၣ် လၢစုချဲၣ်ခီၣ်ချဲၣ်သ့ၣ်န့ၣ် မဲာ်သၣ်ဘၣ်ဒဲအခံကိၢ်ဘၣ်ထူအဒုးတယၤတဘၣ်ဘၣ်, ဖါကုၢ်ထံဟဲက့ၤတုၤလၢ တၢ်တဲအီၤမုၢ်အဖါတံၢ်, အိၣ်ခိးကၠိအိၣ်ခိးကၠိ ပတုာ်ပှဲၤန့ၣ် ပတုာ်ပှဲၤန့ၣ်ဘၣ်လံ, သုတီၢ်ဝဲသ့ၣ်ရဲၣ်သံဝဲဒၣ်နၤ, အသံဒၣ်ဝဲတၢ်တဲအီၤဖိဒိၣ်, ဝဲမ့တမ့ၢ်အီၤဒီး ဟဲမၤတၢ်တၢ်တဘျီခံဘျီလၢဒီး လီၤတိာ်သံဝဲသ့ၣ်ရဲၣ်, ပှၤသ့ၣ်ရဲၣ်သးတလီၤဃာ်ပှၤကူပှၤကညီဒီး, ပှၤသူၣ်က့သးပှၢ်မး ဖံသးပှၢ်လၢမၤဒဲဝဲမဲာ်မၤဒၢဝဲသးတိၢ်န့ၣ် ပှၤဆိကမိၣ်လီၤသးအ့န့ယဲၢ်ဖိဒိၣ် မ့ၢ်ဒ်မ့ၢ်ဒ် ဘၣ်ဆၣ်သနာ်က့ ဘၣ်နီတမံၤဘၣ်, ပဝဲဒၣ်တရၢဒ် ပအၢနာ်က့သ့ၣ်တမ့ၢ်လၢပအၢဒ်သိးအဝဲသ့ၣ်သ့ၣ်ဘၣ်, ကဲ, ဖါခုၣ်ထံန့ၣ်ကွၢ်လီၤတၢ်တဲအီၤတဝီသးပှၢ်, မၢက့ၤပှၤဒူဖိတဝီဖိပတုာ်နီတစဲးဖိ သးကတဲသကိးတၢ်လၢပှၤသ့ၣ်ရဲၣ်ဒ်တဝဲ ဒီးတဝီသးပှၢ်ဒီး ဖဲလဲၣ်တၢ်ဒီးဒူဖိတဝီဖိသ့ၣ်, ဖိဒိၣ်ခွါတဲသုသုနၢ်ဟူလီၤမ့ၢ်ဧါ ပတုာ်ဆိဝဲစၢၤသု, မ့တမ့ၢ်လၢဖိဒိၣ်ခွါတဂၤဘၣ်န့ၣ် တမ့ၢ်သုကမၤဒၢဘၣ်ယဲဘၣ် ပှၤကနၣ်ဒီးဘၣ်ယဲ ပှၤပတုာ်ဝဲဒၣ်ကိးဂၤဒဲးန့ၣ်, ကွၢ်နၤတဘျီန့ၣ်ဘျီန့ၣ် တၢ်တဲဒၣ်ဖါခုၣ်ထံန့ၣ် ကွၢ်လီၤတမျးသ့ၣ်ရဲၣ်န့ၣ်, ကွၢ်လိၤလၢကၠီဒီးအိၣ်တနီၤ, လိၤလၢဖါတံၢ်အီၤတအိၣ်တနီၤနီၤ, ကဲတၢ်တဲအီၤဖါတံၢ်သ့ၣ် ကၠီသ့ၣ်, အံၤန့ၣ်သုကဲထီၣ်တမျၢ်န့ၣ် သုကဲထီၣ်ပှၤကညီဖိကဒဲကဒဲန့ၣ် မ့ၢ်သုတၢ်ဆိကမိၣ်ဘၣ်ယဲလဲၣ်, သုတဖံးအီၣ်တၢ်မၤအီၣ်တၢ်လၢသုဟးတမျၢ်တၢ်န့ၣ် မ့ၢ်သုတၢ်ဆိကမိၣ်သုတၢ်ထံၣ်လဲၣ်, ယအဲၣ်ဒိးသ့ၣ်ညါတစဲးပှဲၤ သုတဲဝဲယၤတထံၣ်နီၤ. တနီၤနီၤတဲတဘူၣ်ဘူၣ်မးတဘၣ် ပှၤကယါယဲလီၤဒီး ပှၤတဲဝဲဒၣ်ခီၣ်ထံးခီၣ်ဘိဒီး ပကဲထီၣ်ပှၤကညီလၢမၤမုၢ်ဆ့ၣ်မုၢ်ဂီၤအီၣ်မုၢ်ဂီၤယဲလီၤတဲဝဲဒၣ်. အဃိန့ၣ် ပတိၢ်လီၤတမျၢ်ခိၣ်ပသရၣ်တဂၤန့ၣ်ဒ်န့ၣ် ကဲထီၣ်ခီၣ်ထံးခီၣ်ဘိန့ၣ် ကဲထီၣ်ပှၤကညီလၢပှၤအိၣ်ဒီးကသံၣ်ပံသံၣ်ကျၢၤ, အဃိန့ၣ် ဟ့ၣ်ပှၤကျိၣ်ထိးပှၤစ့နာ်က့သ့ၣ်, ဝါ ခီၣ်ထံးခီၣ်ဘိမၤတဘူၣ်ဘၣ်, မၤပျၢ်ခံယံာ်ထီၣ်ယံာ်ထီၣ်ဘျီလၢကနၣ်လိာ်ညါယန့ၢ်ကျိၣ်န့ၢ်စ့အါနၤ, တဘျီခီၣ်န့ၣ် ဖီတရီတပါပှၤပိာ်မုၣ်ပိာ်မၢၤတအိၣ်ဒီး မုာ်ထီၣ်ယံာ်တဲဝဲဒၣ်. အဃိန့ၣ်ဒီး ပဟးပျၢ်ခံဝဲန့ၣ် တၢ်တဲအီၤဖိဒိၣ် အဃိန့ၣ်ဝံသးစူၤလီၤနၤ. ဖါခုၣ်ထံတဲအီၤဒီး သးမ့ၢ်မၤသံန့ၣ် သုမၤသုဒီးလီၤဘူးဧါ. ဒီးဘူၣ်ဘၣ် ဒီးဘူၣ်ဘၣ်ဖိဒိၣ် ဝံသးစူၤလီၤတဲဝဲဒၣ်. ဒ်န့ၣ်အသိးန့ၣ် သုဟးမၤသံဘၣ်ဖုးပှၤကညီအိၣ်တဂၤယၤ တၢ်မၤလၢတဝီကၢ်ဃၢၤဒီး မၤသံဖျိးဘၣ်ကအိၣ်တဂၤခံဂၤကဲတဲဝဲဒၣ်, တၢ်မၤမ့ၢ်တဝီတဖျၢၣ်ဒီး မၤသံဘၣ်နီတဂၤဒံးဘၣ်. သုတမၤသံနီတဂၤန့ၣ် သုတၢ်ဘူၣ်ဂ့ၤဒံး, သုဟဲမ့ၢ်မၤသံဘၣ်ပှၤကညီဖဲတဝီတဖျၢၣ်အပူၤဒီး သးကမၤသံန့ၢ်သုယလီၤနၤ. ကဲ, ဘၣ်ဆၣ်သနာ်က့န့ၣ် တမံၤမံၤတမံၤမံၤဒီး တချုးလၢ သးစးထီၣ်တၢ်ဂ့ၢ်တၢ်ကျိၤန့ၣ် သးကသံကွၢ်နသုန့ၣ် တၢ်ကတိၤခံထံၣ် သုစံးဆၢသုသးတဲဝဲဒၣ်, သုစံးဆၢမ့ၢ်ဘၣ်ဒီးသုတၢ်ဘူၣ်ဂ့ၤ, စံးဆၢမ့ၢ်တဘၣ်ဒီးသးကမၤသံန့ၢ်သုတဲဝဲဒၣ်. ဝဲတမျၢ်သ့ၣ်မဲာ်သၣ်လီၤမုာ်လံ, ကွၢ်သးမဲာ်သၣ်ယါဟီ, ကဲတၢ်တဲအီၤဖုဒ့, တၢ်တဲအီၤဖိဒိၣ်, သံကွၢ်မတၤဒုး, တၢ်သံကွၢ်လီၤ. ကဲတၢတထံၣ်န့ၣ်, သးကမၢနသုန့ၣ် ဃုဝဲဒၣ်ကျဲန့ၣ်ခံဘိ, အဂ့ၤတဘိ အအၢတဘိ, တၢတဘိန့ၣ် သုအဲၣ်ဒိးက့ၤလၢသုဟံၣ်သုဃီဒီး သုက့ၤအိၣ်ဒီးသုမိၢ်သုပၢ်, ဒီးသုပုၢ်သုဝဲၢ်ဒီးသုဖိသုမါ, သုကက့ၤဖံးအီၣ်တၢ်မၤတၢ်ဒ်သိးပှၤကညီမုၢ်ဆ့ၣ်ဂီၤ မုၢ်ဆ့ၣ်မုၢ်ဂီၤ, က့ၤအိၣ်က့ၤထါမတၤအံၣ်စပရၢန့ၣ်ကဲလံ, မၤကစုအီၣ်ကစုမၤလၢကစၢ်ဂ့ၢ်ဘၣ်, သုကပီၢ်ယၢ်လီၤက့ၤသုသး, သုကမၤလၢတၢ်ဂ့ၤတၢ်ဝါ သုမ့ၢ်မၤလၢတၢ်ဂ့ၤတၢ်ဝါဒီး သးကပျၢ်က့ၤန့ၢ်သု တဲဝဲဒၣ်. ခံထံၣ်တထံၣ်, ခံထံၣ်တထံၣ်န့ၣ် မ့ၢ်သုကက့ၤကဲဒံးတမျၢ်ဒံးဧါ, သုကမၤအၢမၤသီတၢ်ဒံးဧါ. အဃိန့ၣ် သုကဃုထၢဘၣ်ဃးလၢတၢ်အၢတၢ်သီဒ်အံၤတကပၤဒံးဧါ. သုမ့ၢ်ဃုထၢယဲန့ၣ် သးကမၤသံန့ၢ်သုတဘျီဃီခါအံၤလီၤ တဲဝဲဒၣ်. သးသံကွၢ်န့ၢ်သုတီတီလိၤလိၤလီၤ. ဘၣ်မနုၤခီဖျိသးဟ့ၣ်န့ၢ်သုတၢ်ခွဲးတၢ်ယာ်, သုကဘၣ်စံးဆၢသးတီတီလိၤလိၤယလီၤ. သုစံးဆၢမ့ၢ်တဘၣ်ဒီး လၢခံလၢလာ်မ့ၢ်ချုးဒီး တချုးလၢပမၤသံန့ၢ်သု ပကမၤဆါန့ၢ်အလီၢ်ဒံး တၢ်တဲအီၤ. ဝဲတမျၢ်တဖုန့ၣ် လၢတၢ်ပျံၤတၢ်ဖုးပူၤန့ၣ် လၢဆိကမိၣ်ကရီ ဆိကမိၣ်ကဒါလၢၤဘၣ်, တၢ်တဲအီၤဖိဒိၣ်, တၢ်တဲအီၤပုၢ်ဒ့, ဝဲမ့ၢ်တဘျီညါဒ်လွၢ်လံ, တံၤဒဲးကၠီဒဲး, ဒီးမ့ၢ်ဘၣ်ဃးလၢတမျၢ်လၢကဲတဘူၣ်လၢၤဘၣ်, ပကက့ၤလၢပကစၢ်ဟံၣ်ပကစၢ်ဃီဒီး ပကဖံးအီၣ်က့ၤမၤအီၣ်တၢ်က့ၤ ဒ်သိးပှၤကညီယိယိဖိ မုၢ်ဆ့ၣ်မုၢ်ဂီၤ ပကမၤအီၣ်ထူစံထူပှဲၤ ဒ်သိးလၢညါအသိး ပကမၤလၢပကစၢ်ဂ့ၢ်ကစၢ်ဘါလီၤ. မ့ၢ်တမျၢ်တၢ်ဖံးတၢ်မၤတၢ်အၢတၢ်သီဒီး ပတမၤလၢၤဘၣ်, ပအၢၣ်လီၤနၤ တၢ်တဲပမ့ၢ်မၤန့ၣ် မ့ၢ်တၢ်အၢတၢ်သီန့ၣ် ဟဲဘၣ်ဝဲ ဖဲ 3 သီ 7 သီတီၢ်ပူၤန့ၣ် မ့ၢ်ပသံလၢချ့လၢအဆိတဲဝဲဒၣ်. မ့ၢ်ဘၣ်ဃးလၢဖါခုၣ်ထံတၢ်တဲအီၤကဲ, သးဝဲဒၣ်ဒုးသုတဲတၢ်မ့ၢ်တၢ်တီဒီး တဲတၢ်မ့ၢ်တၢ်တီဒ်သးတယာ်တဘၣ်ဘၣ်, သးတထံၣ်န့ၣ်သုသုးက့ၢ်သးလဲဘၣ်. အဃိန့ၣ် သးကမၢသုအီၣ်သ့ၣ်စၤဒံး, ကဲတၢ်တဲအီၤဖါတံၢ် ဘျၢၣ်န့ၣ်သးထံနီတခွးဘိတဲဝဲ. ပှၤလဲၤဘျၢၣ်န့ၣ်ထံလၢတဘ့ၣ်ပူၤန့ၣ် ဖါခုၣ်ထံန့ၣ် ဟဲက့ၤအူရိလီၤအူလီၤ တၢ်အူတၢ်ပီကုၢ်လီၤတဃ့ကနၣ်ဝါကနၣ်ဖဲန့ၣ် ပှၤတဖျၢၣ်ပူၤန့ၣ်ဝံၤလီၤဒုးန့ၣ် ပှၤဘၣ်လၢပနံး 20 30 ညါယဲ တဲဝဲရိးတၢ်အူတၢ်ပီန့ၣ်, တုၤလၢဝံၤလီၤန့ၣ် ကဲတၢ်တဲအီၤဖါတံၢ်, သုကဘၣ်အီၣ်ထံအူထံပီသ့ၣ်ရၢအံၤ, သုကဘၣ်အီၣ်တဲဝဲ သုကဘၣ်အီၣ်သ့ၣ်စၤ, ဘၣ်သုအၢၣ်လီၤအီလီၤသးလံ သုကမၤတၢ်ဂ့ၤ, အံၤန့ၣ်သုအီၣ်လီၤ. ပှၤဝဲအီၣ်လီၤညါတဂၤတခွဲး တဂၤတခွဲး တဂၤတကွ့ တကွ့ တကွ့ တုၤလၢအဝဲကူကိးဂၤဒဲးလံဧါ ကိးဂၤဒဲးလံ, ဖါတံၢ်န့ၣ် ပှၤ ကွၢ်ကီကၠီၣ်ထံအမ့ၢ်ဖိဒိၣ်အမ့ၢ်မၤဒ်မနုၤလဲၣ်နၤ, ဖါခုၣ်ထံဒီးကဲတဝီသးပှၢ် မ့ၢ်ပှၤဃဲၣ်လီၤပှၤသ့ၣ်ရဲၣ်စုဒုတဲဝဲ, အဖိဒိၣ်ဃဲၣ်လီၤပ့ၤအနၢ်အံၤဒ်, မ့ၢ်ဃဲၣ်လီၤခီဘၣ်နီတမံၤဘၣ် ပှၤသ့ၣ်ရဲၣ်, ကအိၣ်ဖဲလီၤမၤမ့ၢ်ဘူၣ်မၤထီၣ်ဝဲဒ်, ပှၤတမျၢ်သ့ၣ်ရဲၣ်န့ၣ် ကၠီၣ်ထံသးယဲနၤဧၢ, ပှၤဖိဒိၣ်အလံတက့ၢ်နၤ, တဘျီန့ၣ်ပှၤဃဲၣ်လီၤဝဲတၢ်မျၢ်သ့ၣ်ရဲၣ်န့ၣ်အစုန့ၣ်, တုၤလၢပှၤဃဲၣ်လီၤဝဲဒၣ်ဝံၤတဘျီဒီး, ပှၤဝဲသ့ၣ်န့ၣ်ဆ့ၣ်နီၤလံ, ကဲပှၤပျဲအီၣ်ဝဲမ့ၤဖိထံဖိနၤ, ပှၤအံးထွဲကွၢ်ထွဲမုၢ်မုၢ်နီၢ်နီၢ်လီၤ. ဖါခုၣ်ထံတဲအီၤလံကဲ တၢ်တဲအီၤဖါတံၢ်သ့ၣ် ကၠီသ့ၣ်, သုကဲဒၣ်ပှၤကညီမိၢ်ဖိဒ်သိးသိးလီၤအံၤ, ပှၤတမၤဆူးမၤဆါနသုလၢၤဘၣ်, ခီဖျိသုပီၢ်ယၢ်လီၤသုသး, တၢ်လၢပကဲထီၣ်ပှၤကညီန့ၣ် ပကဘၣ်ဟ့ၣ်လီၤသးတၢ်ခွဲးတၢ်ယာ်, ပှၤပျဲအီၣ်သုဖိမ့ၤဖိထံဖိနီၤ, ကဘၣ်လီၤလၢသုသးယဲဒၣ်အံၤ, သုအီၣ်ဝဲဒၣ်သးထံအူထံပီမုၢ်တခါန့ၣ် သုသ့ၣ်ညါခီပညီမနုၤလဲၣ်. သ့ၣ်ညါဘၣ်ဒီးဖိဒိၣ် တၢ်ပျဲအီၣ်ဒီးပအီၣ်ယဲလီၤတဲဝဲ, သုမ့ၢ်တသ့ၣ်ညါန့ၣ် သးကတဲပၠးန့ၢ်သု ဘၣ်ဃးလၢအီသ့ၣ်စးမုၢ်တခါန့ၣ်, သုအၢၣ်လီၤအီလီၤသးလၢ သုတမၤတၢ်အၢတၢ်သီလၢၤဘၣ်မ့ၢ်ဧါ. မ့ၢ်လၢတၢ်တဲအီၤဖိဒိၣ် တမၤလၢၤဘၣ်သပှၢ်ကတၢၢ်လီၤ. ပှၤတဝဲယီၢ်ကၢ်လံ ပျံၤတၢ်တပှၢ်တၢၢ်လီၤတဲဝဲ. ဒ်န့ၣ်အသိးန့ၣ် သးပျဲအီၣ်နသုထံအူထံပီန့ၣ်, လၢခံလၢလာ်န့ၣ် သုမ့ၢ်မၤတၢ်အၢတၢ်သီဒ်တကလုာ်န့ၣ် သုကသံဝဲ 2 သီဒီး 3 သီတီၢ်ပူၤလီၤ. သုတဘၣ်လိၣ်ခိးလၢ 7 သီတီၢ်ပူၤတဂ့ၤ, သုကဘၣ်သံလၢမ့ၢ်သုပှၤဟံၣ်ဖိဃီဖိဧါ, မ့ၢ်သုသမူသကိးဧါ, ပှၤကညီဖဲဒူပူၤတဝီပူၤဧါ, မ့ၢ်ပှၤကညီလၢနခိၣ်နဃၢၤဧါ, တၢ်အၢတၢ်သီန့ၣ် ကဘၣ်ကဲထီၣ်သး. ဖုဂ့ၤန့ၣ် သးမၤတၢ်အူတၢ်ပီလံအဃိန့ၣ်, သ့ၣ်စးန့ၣ် တၢ်အူတၢ်ပီသ့ၣ်စးဘၣ်ဃးတၢ်အၢၣ်လီၤအီလီၤန့ၣ် သုမၤကလီကလီတဂ့ၤအီၤနၤတဲဧါ. တၢ်တဲအီၤဖိဒိၣ် တမၤကလီကလီဘၣ်, တၢ်တဲအီၤဒ်တၢ်ပှၢ်ပြူၤကျါဒ်တၢ်, ပှၤဒ်တံၤဒ်တံၤမၤတဘူၣ်လၢၤဘၣ်တဲဝဲ. မ့မ့ၢ်ဒ်န့ၣ်ဒ်န့ၣ်, ခါခါအံၤန့ၣ် သုကက့ၤဆိဘၣ်စၢၤလၢသုဒူသုတဝၤ သုကမံတ့ၢ်ဝဲတနၤ, ကွၢ်ဖဲသုကစၢ်သးလီၤ. ဝါ တၢ်တဲမ့ၢ်တ့ၢ်ညီလၢပျၢၤလဲၣ်နၤ, ဘၣ်က့ၤညီလီၤသု, ဒီးသုဒူသုတဝၤအိၣ်ဖးယံာ်ညါအီၤတၢ်တဲအီၤ. ယဂ့ၤဘူးဒ်တၢ်တဲအီၤဖိဒိၣ်, ဒ်ကဘၣ်က့ၤနၤ, ဘၣ်မနုၤတၢ်ခါမ့ၢ်က့ၤဒ်ကကိၣ်ညၣ်ဒိၣ်န့ၢ်ပှၤမၤသံဝဲတကဲဒံး တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ်တဲသကိးတၢ်နံၤနူၤ, နံၤနူၤနံၤနူၤလီၤန့ၣ်, ဝါ တဝီသးပှၢ်န့ၣ် ကွၢ်ဃီဖးခုၣ်ထံးန့ၣ် ပှၢ်ဖိသၣ်ဂၤတုၤလၢတဲတၢ်ယဲၢ်ဘျီန့ၣ် ကဲဒၣ်ပှၤကညီသညူးသပှၢ်ခါတံၢ်တံၢ်ဒီတဂၤလီၤမး အိၣ်ဒၣ်ဟ့ၣ်မုၢ်မုၢ်နီၢ်နီၢ်လီၤ. ဖးခုၣ်ထံးနာ်က့တၢ်တဲဝဲဒၣ် တုၤလၢပှၤကညီ 20 ဘျဲၣ်ဘူးဒီး 30 လီၤ ခါဆူၣ်ခါမၤထီၣ်ယံလီၤ. ထီၣ်ကမှံကမှံထီၣ်ဝဲဖဲမၤမုၢ်မုၢ်နီၢ်နီၢ်ယံလီၤ. ပှၢ်ဒီပိာ်ခွါဒ်ဖျါဖးဟါညါ အိၣ်နၤတမျးသ့ၣ်န့ၣ် စံးဘျုးစံးဖှိၣ်ဝဲဖးခုၣ်ထံးန့ၣ် ဘါလီၤဝဲဖးခုၣ်ထံးန့ၣ်လီၤညါဒၣ်. ပှၢ်တဘျီန့ၣ် အဝဲသ့ၣ်န့ၣ်က့ၤလံ ဘၣ်ဃးလၢဃဲၤဖိကွၢ်ဖိပှၤမၢပာ်တီၢ်က့ၤခဲလၢာ် ပှၤဒူဖိတဝီဖိသူက့ၤဝဲလၢဖဲးဃုာ်ဖဲးထံး ပှၢ်နၤတမျးတပှဲၤန့ၣ် တၢ်တဲအဝဲသ့ၣ်သ့ၣ်က့ၤန့ၣ် ပှၢ်မ့ၢ်ဖီၣ်လီၤချၢဃံဧါ မ့ၢ်ဖီၣ်လီၤခံကူၣ်ဧါ ပှၢ်လိၤဃဲယီၢ်ဃဲဒီတဂၤယံလီၤ. တဘျီန့ၣ် ဘၣ်ဒီးလၢကျိၤလၢကျါကဟဲက့ၤတဲသကိးဒၣ်နံၤနူၤနံၤနူၤအံၤ တၢ်တဲအီၤဒိၣ်ဖုဖိဒိၣ်သ့ၣ်ဧၢ ကၠါကျီဘီလၢခံဒုးကဲဒၣ်တမျးတဘူၣ်လၢၤဘၣ်. ပှၤတဂၤအံၤပှၤသးဂ့ၤအီၤ တၢ်မ့ၢ်သးမ့ၢ်တဂ့ၤဝဲဒီး ပှၤသွဲၣ်ပကိာ်ဘိလံ. မ့ၢ်ဘၣ်ဃးလၢတၢ်ဂုၤတၢ်ဂၤဒီး ပှၤဂုၤပှၤဂၤဖီၣ်မ့ၢ်န့ၢ်ဒီးတဲတဘၣ်ဘၣ် ပှၤကမၤသံဘၣ်ဖုးဘၣ်. မၤရ့မၤရ့ဒိၣ်ဖုသ့ၣ်ဧၢ ဖိဒိၣ်သ့ၣ်ဧၢ တၢ်တဂ့ၤတဝါမၤလၢတဂ့ၤ တၢ်အံၤလၢညါဒီးဖိမါတဲပှၤယဲတကနၣ်ဘၣ်. တဘျီညါန့ၣ်ဒွးဘၣ်လီၤဒီး အံၤက့ၤလၢတဂၤကစၢ်အံၤတဂၤကစၢ်ဃီတဂၤကစၢ်ဒူကစၢ်တဝီန့ၣ် က့ၤဖံးအီၣ်စုမၤအီၣ်စုသုမိၢ်သုပၢ်သုဖိသုမါဒၣ်န့ၣ် နၤက့ၤယၤက့ၤ နၤက့ၤယၤက့ၤနၤ ပှၢ်တမျးက့ၤဝဲတလၢလီၤဒီး ဖးခုၣ်ထံးန့ၣ် ဟဲက့ၤဆ့ၣ်နီၤဖဲတဝီသးပှၢ်ဟံၣ်ပူၤန့ၣ် မ့ၢ်ပှၤမုၢ်လံၤမုၢ်ပှၢ်တနီၤနီၤက့ၤဝဲလၢဟံၣ်လၢဃီန့ၣ် တနီၤနီၤလၢပှၤမၤဒၢၣ်သ့ၣ်န့ၣ် ပှၢ်ဘၣ်က့ၤပဲလီၤကသံၣ်ကသီန့ၣ်ကွၢ်ဒီးဂ့ၤလီၤ. ဖါတံၢ်ယဲန့ၣ် ဟဲက့ၤဆ့ၣ်နီၤတဲသကိးဒီး တဝီသးပှၢ်ဒီးဖးခုၣ်ထံး ဒီးပှၤတမှံၤတပျီၤဝဲန့ၣ် သူၣ်က့သးပှၢ်န့ၣ် အိၣ်ဖဲန့ၣ်ယဲၢ်အဃုဂၤယဲ ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤ ပှၤသူၣ်က့သးပှၢ်သ့ၣ်န့ၣ် စံးဘျုးစံးဖှိၣ်ဖးခုၣ်ထံး ပှၤတၢ်တဲအီၤဖိဒိၣ် တၢ်ဘျုးတဆံးဘၣ် တံၤတဲဖုတဲမုၢ်ဂၤဒဲး ပှၢ်မ့တမ့ၢ်လၢနဃိဝဲဒီးတမျးသ့ၣ်တဖၣ်ဒံးဘၣ်ဒီး ဟဲတမျးတၢ်မ့ၢ်ဝံၤလၢခံဒီးကဲ တမျးအါထီၣ်အါထီၣ်ကွ့ၢ်ကွ့ၢ်လီၤ. တမ့ၢ်ဘၣ်ခံမံၤတမံၤဒီးလၢ ဒိၣ်ဖုလၢယဲၢ်ဒီးဖျီၣ်နၤ ဒီးပှၤဘၣ်ယၤ ထံၣ်ဘၣ်လၢနီၢ်ဆံးခါလံၤလံၤဒိၣ်ထီၣ်ပူၤဃီဒီးပှၤဒီး အလဲၤန့ၢ်ဒီးကသံၣ်ပံကသံၣ်ကျၢၤဒီးဖဲလဲၣ် တဘျီဒိၣ်ဖုလၢအကျါယဲၢ်န့ၣ် တၢ်တဲထီၣ် ပန့ၢ်တၢ်ဂ့ၤတၢ်ဝါဒီး တမ့ၢ်လၢတၢ်ယံာ်တၢ်ယီၤယွၤ တမ့ၢ်လၢပဆဲးကသံၣ်ပံကသံၣ်ကျၢၤဘၣ် ပအိၣ်ဒီးပကၠီၣ်တၢ်တဲ ပကၠီၣ်တဘိသးန့ၣ်လၢ တဲဝဲဒၣ်သးလဲၤထီၣ်မီခိလၢညါတဘျီန့ၣ် ဖိဒိၣ်ဂၤမၤန့ၢ်သး တဲဝဲဒၣ် ပှၢ်တနီၤနီၤလီၤကီဝဲယဲၢ်နၤဧၢ ဖးခုၣ်ထံးတၢ်တဲအီၤ ဘၣ်ဃးတၢ်တခါန့ၣ်ဒုးဘၣ်နီတမံၤဘၣ် တၢ်တဲအီၤဖါတံၢ် ခံမံၤတမံၤန့ၣ် တလိၣ်လၢပကဘၣ်အိၣ်ဒီးပံအကျၢၤ ပကဘၣ်အိၣ်ဒီးတၢ်ဂ့ၤတၢ်ဝါထဲန့ၣ်တဘၣ် တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် ပဆိကမိၣ်တၢ်လၢအဂ့ၤ ပတဲလၢအဂ့ၤ ပမၤတၢ်လၢအဂ့ၤထီဘိန့ၣ် တၢ်ဂ့ၤန့ၣ်ဟဲလူၤတၢ်တၢ်ဝၤလီၤ တၢ်ဂ့ၤန့ၣ်အကဟုကယာ်ပှၤလီၤ. တဘျီခီပမၤတၢ်ဂ့ၤမ့ၢ်အါလၢတၢ်ဂ့ၤတၢ်ဝါမ့ၢ်ကဟုကယာ်ဒီးအဒိ ကျဲတဘိန့ၣ် ပှၤလဲၤတဘူၣ်ဘၣ်အိၣ်ဒီးတမျးအိၣ်ဒီးတၢ်ဝံတၢ်နါအိၣ်ဒီးဘီၣ်သိၣ်တၢ်ကဝဲၤဧါ တုၤလၢပမ့ၢ်လဲၤလီၤဒီး အဝဲသ့ၣ်န့ၣ်လၢကျိၤလၢကျါန့ၣ် တၢ်ထီၣ်ဘၣ်သူၣ်သးန့ၣ် အပလဲၤသးဒ်ကျိၤဒ်ကျါလီၤ တၢ်တဲအီၤ. အဃိန့ၣ် တၢ်လၢပကဲပှၤကညီဘၣ်ဃးလၢသံၣ်လၤတပၤန့ၣ် မ့ၢ်ကျၢၤတထံၣ်န့ၣ်ဘၣ်လီၤ တၢ်တဲအီၤ. အဃိန့ၣ် ဒ်သိးသူၣ်က့သးပှၢ်တဲတၢ်လၢငါပှၤသံၣ်လၤန့ၣ် နကနၣ်လၢအဝဲတဲန့ၣ်အညီလီၤ. ဘၣ်ဃးလၢမၤသံတၢ်သးသမူတဂ့ၤ, အဲၣ်ဘၢဖိအဲၣ်ဘၢမါတဂ့ၤ, ဃုတၢ်ဒ်အီသံးအီမဲာ်ဒိဖဲအီသံး, တၢ်သ့ၣ်နကနၣ်ဃီအညီလီၤ. ဘၣ်ဆၣ်သနာ်က့ နမ့ၢ်မၤပိာ်ထွဲန့ၣ်အကီ, အဃိန့ၣ် သုကဘၣ်ဂုာ်ကျဲးစၢး တၢ်တဲအီၤဖါတံၢ်. ဝဲနဖးခုၣ်ထံန့ၣ် တၢ်တဲဝဲဒၣ်အဝဲဖျဲဝဲဒၣ်တဝီသးပှၢ်ဒီးသူၣ်က့သးပှၢ်သ့ၣ်တဖၣ်န့ၣ် မၤလၢဖယါတယါတကပၤ တနီၤနီၤကနၣ်ဃီဒီးဘၣ်ဒီးယဲၢ် ဒီးပှၤတဝီသးပှၢ်စံးဘျုးစံးဖှိၣ်ဝဲဒၣ်ဖးခုၣ်ထံဝံၤလီၤဒီး တဝီသးပှၢ်တဲအီၤကဲဖိဒိၣ်, တၢ်အံၤဒီးမံၤအိၣ်သကိးဖါတံၢ်နီတနၤဖိဧါ တၢ်တဲအီၤ. ဒီးသ့ၣ်ညါမံၤအိၣ်သကိးလၢဖါတံၢ်လၢမ့ၢ်အဲၣ်ဝဲယၤ, အဲၣ်အဲၣ်လီၤဘၣ်နီတမံၤ တၢ်တဲအီၤဖိဒိၣ်, နမံၤအိၣ်သကိးဝဲ ဖါတံၢ်တဝီသးပှၢ်ဖဲတနၤ, လ့ၣ်ဒီးလ့ၣ်တနၤလ့ၣ်နနၤဝံၤလီၤ တၢ်တဲအီၤဖးနီတမံၤဘၣ်. မ့ၢ်ကဲန့ၣ် မ့ၢ်ကဲန့ၣ် ဒီးမ့ၢ်ခဲဒီး ဖးခုၣ်ထံတၢ်တဲအီၤ ခဲမုၢ်ဆ့ၣ်တိလိာ်သးနီၤ, တိလိာ်သးဒီးတိလိာ်သး, တဘျီဖါတံၢ်လၢပှၤတမှံၤတပျီၤန့ၣ်က့ၤ အိၣ်တၢ်ဝဲတဝီသးပှၢ်န့ၣ် တဝီသးပှၢ်ကွၢ်ဖးခုၣ်ထံဒီး ပှၢ်တဲသကိးတဘၣ်ဃးလၢတၢ်ဖံးအီၣ်တၢ်မၤအီၣ်တၢ်ဂ့ၢ်ကျိၤ, တၢ်လုၢ်လီၤသးသမူအဂ့ၢ်ကျိၤနၤ, ဝဲမ့ၢ်တဲလၢဖုၣ်န့ၣ် တဲတဲတဲဘူးထီၣ်လၢမုၢ်နၤခီ ပှၤပိာ်မုၣ်တကွၢ်မူလၢအဝဲသ့ၣ်ဘၣ်သးမံဒီးမံဝဲန့ၣ်, ပှၤဃုန့ၢ်ဖါခုၣ်ထံအလီၢ် ပှၤမၤန့ၢ်လီၢ်ဒါ ဒီးချီၣ်ဖိမနၤဖိဝံၤလီၤဒီး ဖါခုၣ်ထံမံ မံ မံမံပၢၢ်တုၤလၢမုၢ်ဝါထီၣ်တဂီၤလီၤဒီး တဝီသးပှၢ်န့ၣ် ဖီအီၣ်စူၤဝဲဒၣ်မ့ၤဖိထံဖိ, ပှၤမှံတပျီၤလၢညါမ့ၢ်လဲၤထီၣ်က့ၤလီၤဘၣ်လၢပှၤတၢ်လီၢ်တၢ်ကျဲန့ၣ် ပှၤတူၢ်လိာ်ခီၣ်ဆၢလီၤ. ခံမံၤတမံၤ ပှၤကညီလၢမၤအီၣ်သ့အီၣ်သ့တနီၤနီၤန့ၣ် ပှၤမၤကသူဟီၣ်ဘီၣ်ဖးန့ၣ်လီၤနၤ. ဖါခုၣ်ထံဒီးယါဝံၣ်ကိးမီ ဒိၣ်ထီၣ်သီကိးပူၤဝံၣ်ယဲန့ၣ်ဒီး ပှၤမံမုာ်အီၣ်ဝံၣ်ဘၣ်ပိာ်နၤ. ဝါ အီၣ်မ့ၤအီထံဝံၤလီၤန့ၣ် တၢ်တဲကဲတၢ်တဲဖါတံၢ်ဧၢ, အံၤဒ်ပှၢ်တၢ်ဘျုးတၢ်ဖှိၣ်တဆံးဘၣ် လၢလီၢ်မံလီၢ်ဂဲၤဒီးတၢ်အီၣ်တၢ်အီ, အံၤဒီးယကဖျိးဆိဒီးပဲာ်နီၤလီၤ. ကလဲၤကွၢ်ကၢ်ဖါတံၢ်လံန့ၣ် ယဲတဘျးဝဲ, ကစ့ၢ်ကူယံၤဒီးကလဲၤတပာ်လၢၤတယါဘၣ်ဘၣ်. ဒီးတၢ်တဲအဖိဒိၣ် လဲၤအိၣ်သကိးဖါတံၢ်ဒီးလဲၤခံ, ဘၣ်နီတမံၤ အဒူတဝီဒီးဟဲဘၣ်လံတဝဲ လဲၤခံမ့ၢ်ဟဲဟးဒီးကဟဲအိၣ်သကိးနၤဒီး တဲသကိးဝဲတၢ်ဝံၤလီၤဒီး ဖါခုၣ်ထံန့ၣ်ဟဲက့ၤကံလီၤနၤ. ဟဲက့ၤ ဟဲက့ၤ ဟဲက့ၤတုၤလၢ ဖါတံၢ်လွံၢ်အယီၢ်န့ၣ် ဟံၣ်လီၤဒီး ပှၢ်ဖါတံၢ်လွံၢ်န့ၣ် ဘၣ်လၢကတဲာ်ကတီၤတဘၣ်သးလံနီၤ. ဖျီတၢ်တဲအဖိဒိၣ်, ဟဲက့ၤလံမး ဆိသးကလဲၤအိၣ်ကၠိနီၤခါအံၤဒီး, လဲၤအိၣ်ကၠိဒီးဖျီနၤ, သုကတဲာ်ကတီၤမးသုသးသုကလဲၤပျဲ, ဒီးဘၣ်စးဒၣ်တၢ်ဖံးတၢ်မၤလီၤ. ဒီးသုစးတၢ်ဖံးတၢ်မၤသုကျိာ်သုမနၢ်လီၤဒၣ်ဟါ. ခါဒ်ကျိာ်ပနၢ်တအိၣ်ဘၣ် ပကလဲၤပှ့ၤဆိဘၣ်စၢၤလၢန့ၣ်, ဝံၤမးပလဲၤပှ့ၤအါမ့ၢ်အါမးဒု 20 30 မး ပကလဲၤထီၣ်ဆါလၢကီၢ်ဆၢလၢယိၤကီၢ်လၢန့ၣ်တကပၤန့ၣ်, ယိၤဖုပှၢ်န့ၣ်ဒုး ပှၤဆဲးကျိးပမၤဘၣ်ဝံၤလံဒၣ်ဝဲဒၣ်. မုၢ်နံၤမုၢ်သီဝဲန့ၣ် လဲၤတုၤဖဲန့ၣ်ဖဲန့ၣ်ဖဲန့ၣ်, ကဲ တမံၤမံၤတမံၤမံၤန့ၣ် ကခါဒီး ပလဲၤဃုပှ့ၤဆိဘၣ်စၢၤကျိာ်ဖိပနၢ်ဖိအီၤ တၢ်တဲအီၤဖိဒိၣ်. တဘျီန့ၣ် အဝဲသ့ၣ်န့ၣ်ကွဲသးလဲၤဝဲလၢတဝီလၢအဘူးဒီးအဒူအတဝီသ့ၣ်တဖၣ်န့ၣ်, လဲၤပှ့ၤတၢ်န့ၣ်, တၢ်တဲဝဲတနံၤဘၣ်တနံၤ, တသီဘၣ်တသီနၤ, ပှ့ၤတၢ်ဖဲန့ၣ် ယဲၢ်သီလီၤန့ၣ် ပှၢ်ကျိာ်ဖိပနၢ်ဖိဒုးန့ၣ်ယဲၢ်, ကျိာ်ဒီးပနၢ်ခဲလၢာ်ခဲဆ့ကန့ၢ်ယဲၢ်ဒု 20 30 နၤ. ပှၢ်တဘျီန့ၣ် အဝဲသ့ၣ်ကွၢ်သးမ့ၢ်သူၣ်ခုသးခု, တၢ်တဲအီၤဒိၣ်ဖု, ဘၣ်ဒီးမ့ၢ်တဘျီညါဒုး လဲၤထီၣ်ဆါတၢ်ဒုး ဘၣ်ဒီးစ့ၢ်ကပျ့ၤနၤဧၢ, မၤလၢယိၤကီၢ်လၢတပၤမ့ၢ်ဘူးကဒီးတစဲးဖိဧါ. ကဲ တၢ်တဲအီၤဖိဒိၣ်, အံၤဒ်ကတဲာ်ကတီၤဘၣ်နသးအီၤ, ခဲမုၢ်ဆ့ၣ်ဒုး ပကဘၣ်ဖျီလီၤ, အံၤတၢ်တနၤညါအံၤမ့ၢ်အိၣ်သကိးဘၣ်ဖဲအံၤအီၤ. တဲကထၢၣ်န့ၣ် အဝဲသ့ၣ်န့ၣ် ပှၢ်တချုးလၢမုၢ်ဟါန့ၣ် အဝဲသ့ၣ်န့ၣ်ဝဲလီၤကဒီးလံ, မ့ၢ်ဖါခုၣ်ထံတအီသံးဘၣ်, ဆ့ၣ်နီၤကွၢ်ပှၤဖါတံၢ်န့ၣ် တဲဘၣ်ဃးတၢ်ဖံးတၢ်မၤ ဖါခုၣ်ထံန့ၣ် ကွၢ်တၢ်ယၢ်ဟီ, ယၢ်ဟီယၢ်ပှၢ် ဖါတံၢ်သ့ၣ်အဝဲအီသံးတဲနံၤတဲအ့တၢ်မူမူနီၢ်နီၢ်လီၤမၢ် အတသီယါယဲဘၣ်နၤဧၢနၤ, ပှၢ်ဖါခုၣ်ထံန့ၣ် အိၣ်ထီၣ်လၢအသးပူၤယဲ, ဖါတံၢ်သ့ၣ်ဒီး ကဲထီၣ်ပှၤကညီလၢပှၤဂ့ၤပှၤဝါယါဒီး မ့ၢ်သးမ့ၢ်ဟ့ၣ်အီၤတၢ်အူတၢ်ပီဒီး မ့ၢ်ကကြၢးကဘၣ်ဒီးအီၤက့ၤသ့တၢ်အံၤ, ဆိကမိၣ်ယလီၤ ကွၢ်ဝဲတၢ်ခီၣ်ခါဆိဝဲက ကုဒီး မ့ၢ်ဟ့ၣ်အီၤတၢ်အူတၢ်ပီဝံၤ ဟးမၤအၢမၤသီဖိဒီးတၢ်ဒီး ကခိးကွၢ်ဆိအခီၣ်ခါမ့ၢ်ဝံၤ မၤဆိမၢ တဘျီန့ၣ် ဖါတံၢ်သ့ၣ်န့ၣ် အီဝဲသ့ၣ်ဖိမ့ၤဖိန့ၣ် တၢ်တဲဝဲဒၣ် တုၤဖဲ 7 နၣ်ရံၣ်ယလီၤ. ဘၣ်မနုၤဃိလဲၣ် ခဲမုၢ်ဆ့ၣ်နီၤဒ်န့ၣ် အတၢ်ဖံးတၢ်မၤအိၣ်အဃိန့ၣ် သ့ၣ်ညါဝဲယလီၤ. တဘျီန့ၣ်ကဲ တၢ်တဲဒိၣ်ဖု တီၢ်ပြၢသးပှဲၤဘၣ်လံ ခဲမုၢ်ဆ့ၣ်ဒီး ပကဘၣ်ဖျီလၢဂီၤနီၢ်ကုလီၤတဲဝဲဒၣ်. တီၢ်ပြၢသးက့ၤဝဲလၢတဂၤ ကစၢ်ဟံးရၤကစၢ်ဃီန့ၣ် ဖါခုၣ်ထံဒီးမံအိၣ်သကိးဖါတံၢ်ဖဲန့ၣ်တဂၤန့ၣ် အဖိဒုးအိၣ်တဂၤခံဂၤယဲၢ်မး မ့ၢ်ပိာ်မုၣ်ခံဂၤ ပိာ်ခွါခံဂၤ တၢ်တဲဝဲဒၣ်. အမါန့ၣ်ဖီအီၣ်တၢ်မ့ၤဖိထံဖိ ပှၢ်မါန့ၣ်ခုဂ့ၤမး. တဘျီဖါခုၣ်ထံန့ၣ် အီၣ်သကိးဝဲမ့ၤဖိထံဖိန့ၣ်တဖျၢၣ်ဖိန့ၣ် ပှၤဒါန့ၢ်အချီၣ်လီၢ်မံလီၢ်ဂဲၤလၢတိခိၣ်တကပၤန့ၣ် ဖါခုၣ်ထံန့ၣ်တီၢ်လီၤဒီးမံညီယလီၤနၤ. မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၢ်အဝဲသ့ၣ်န့ၣ် ကတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံနၤဧၢ. အံၤဒ်ကဘၣ်ဖျီနၤ ပှၤကတဲာ်ကတီၤဘၣ်တၢ်ဖိတၢ်လံၤလီၤ ကွဲးထီၣ်ဒီးကျီၢ်ကွဲးထီၣ်ပနၢ်န့ၣ် ထိထီၣ်ခိၣ်လၢယိၤကီၢ်တပၤဒီးလဲၤဝဲဒၣ်န့ၣ်လီၤ. နၤနီၤ ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖါခုၣ်ထံ, ဖါခုၣ်ထံပှၤဆဲးသၣ်မံညီၤသူတဒံနၤနီၤ, တၢ်ယဲၢ်ကူးတကူးဒုး ယကမၤပတုာ်ဖဲတစဲးဖိဒီးနၤနီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤလီၤ. ဖါခုၣ်ထံတၢ်တကူးမၤသးကဖုတစဲးဖိ, ခွါကွၢ်လၢဃုကူးတကူး မ့ၢ်ကဖုအကထီအသ့ၣ်ညါဘၣ်. အဃိန့ၣ်ဒုး အိၣ်တၢ်ဃုကူးတကူးလီၤ. ဃုကူးတကူးဒုးကတၢၢ်လီၤနီၤ ဒီပုၢ်ဒီဝဲၢ်သ့ၣ်, ခွါကွၢ်ဒီးခဲမုၢ်ဆ့ၣ်ကဒီးတဂီၤဒီး မ့ၢ်ချုးဒီးကဟဲတဲန့ၢ်သု, ကမၤကတၢၢ်န့ၢ်သုလၢချ့လၢဆိလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘုၣ်သီခါဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. ပှၤတဲတၢ်ဖိနာ်က့သ့ၣ်တဘျီခီန့ၣ် နတဲတၢ်အဖျၢၣ်အါဒီး ကမူးကမၣ်အိၣ်လီၤ. အဃိန့ၣ် ဆိကမိၣ်လၢသုကနၢ်ပၢၢ်လီၤ. ဘၣ်မနုၤပတဲနာ်က့သ့ၣ် တမ့ၢ်ပတဲလၢတၢ်သူၣ်ဒိၣ်သးဖျိးဘၣ်. တၢ်မၤပဂုာ်ကျဲးစၢးတဲလိာ်ပှၤကနၣ်ကမုာ်အဂီၢ်ယလီၤနၤ. တၢ်မၤတနီၤနီၤကနၣ်မ့ၢ်တမုာ်န့ၣ် မၤတဘၣ်ယဘၣ်. အဃိန့ၣ် တချုးလၢမၤကတၢၢ်ဒံးဘၣ်န့ၣ် အဲၣ်ဒိးဃ့သုတၢ်မၤစၢၤတစဲးဖိ. အဃိန့ၣ် ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်န့ၣ်မး ပ့ပ့ၤထီၣ်သုစုခိၣ်သၣ်ဝံၤလီၤန့ၣ် မၤထီၣ်သုစုမုၢ်ကျၢၢ်တဘိ ဆီၣ်လီၤဖဲ ပှၤလဲၣ်တၢ်လီၢ်န့ၣ် ဆဲး ဆီၣ်လီၤမ့ၢ်န့ၢ်မးနီၤ တဘျီခီတၢ်ထုးဃၢအိၣ်ဘၣ်ဖုးအတဲဘၣ်ဘၣ်. တၢ်ထုးဃၢမ့ၢ်အိၣ်ဒီးဘၣ်နီတမံၤဘၣ်, တၢ်ထုးဃၢမ့ၢ်တအိၣ်ဒီးတၢ်ဘျုးလီၤ. အဃိန့ၣ် ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.